အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤနီၤ. ပူဖိဒ်အံၤဒုးဘၣ်ဃးဝဲဒၣ်ဒီးပဖါတံၢ်တဂၤ, ကဲဝဲဒၣ်ပှၤတဂၤလၢအဖီၣ်ယာ်န့ၣ်လီၤ. ဘၣ်တနံၤအဝဲလဲၤတိလိာ်သးဒီးထွံၣ်ဖးသူတဒုန့ၣ်လီၤနီၤ. တၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိး. တၢ်စံးဝဲဒၣ်တဘျီ, လၢပျၢၤလၢကစၢၢ်အခါန့ၣ်, သဝီဖိဆံးဆံးအိၣ်ဝဲဒၣ်တဖျၢၣ်နၤဧၢ. သဝီဖိတဖျၢၣ်အံၤန့ၣ် အိၣ်သူၣ်လီၤသးလၢကစၢၢ်ကလိသ့ၣ်တဖၣ်န့ၣ်အကျါန့ၣ်လီၤနီၤ. ဒီးတၢ်လဲၤထီၣ်လဲၤထီစ့ၢ်ကီးတအိၣ်ယံၤဘၣ်. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး အါဒၣ်တက့ၢ်ကဲဝဲဒၣ် ပှၤဖှီၣ်ဖိယာ်ဖိန့ၣ်လီၤနီၤ. လၢတၢ်န့ၣ်အဃိ, လၢတနံၤဒီးတနံၤကအီၣ်ဘၣ်အီဘၣ်အဂီၢ်န့ၣ်, လၢပှၤသဝီဖိသ့ၣ်တဖၣ်အံၤအဂီၢ်န့ၣ် ကဲဝဲဒၣ်တၢ်တမံၤလၢတညီနီတစဲးဘၣ်န့ၣ်လီၤနီၤ. ဘၣ်ဆၣ်ဒီးဖဲအံၤ ပှၤအိၣ်ဝဲဒၣ်တဂၤနၤဧၢ, ပှၤတဂၤအံၤပကိးဝဲဒၣ်အမံၤလၢဖါတံၢ်ညၣ်အုၣ်န့ၣ်လီၤနီၤ. ဒီးပမ့ၢ်ကွၢ်ဝဲဒၣ်လၢသဝီတဖျၢၣ်အံၤအပူၤန့ၣ်, ပှၤသဝီဖိသ့ၣ်တဖၣ်န့ၣ် ကဲဝဲဒၣ်ပှၤလၢအဖှီၣ်အယာ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢဖါတံၢ်ညၣ်အုၣ်န့ၣ် ဖှီၣ်ဝဲဒၣ်ယာ်ဝဲဒၣ်ဒိၣ်န့ၢ်ဒံးပှၤသဝီဖိသ့ၣ်တဖၣ်အံၤန့ၣ်လီၤနီၤ. ဒီးအခဲအံၤခီဖျိလၢအသးနံၣ်န့ၣ် အိၣ်ဝဲဒၣ် 40 ဘျဲၣ်လံအဃိန့ၣ် ဖဲအဝဲမ့ၢ်လဲၤမၤဝဲဒၣ်တၢ်ငါလၢသဝီပူၤအခါန့ၣ်, မတဂၤမးတကနၣ်ဃုာ်အီၤဘၣ်န့ၣ်လီၤနီၤ. ဒီးအနီၢ်ကစၢ်န့ၣ် ဂုာ်ကျဲးစၢးလဲၤဝဲဒၣ်လၢသဝီလၢအဂုၤအဂၤသနာ်က့ ပှၤတကနၣ်ဃုာ်အီၤနီတဂၤဘၣ်. ဘၣ်မနုၤဃိလဲၣ်န့ၣ်, အါဒၣ်တက့ၢ်ပှၤသ့ၣ်တဖၣ်န့ၣ်န့ၣ် တဲဝဲဒၣ်လၢ ဖါတံၢ်ညၣ်အုၣ်န့ၣ် အသးနံၣ်ပှၢ်လံ, ဒီးဖံးတၢ်မၤတၢ်တကဲလၢၤဘၣ်အဃိန့ၣ်, အဝဲသ့ၣ်န့ၣ်ငါဝဲဒၣ်ဒီးအဝဲသ့ၣ်န့ၣ်သးတတိၤဘၣ်န့ၣ်လီၤနီၤ. ဒီးမ့မ့ၢ်လၢပဖါတံၢ်ညၣ်အုၣ်အဆ့ကူဆ့ကၤသ့ၣ်တဖၣ်န့ၣ်ဒုး, လီၢ်လံၤဖီဃးတလီၢ်လံၤဖီဃးန့ၣ် တလိၣ်တဲလၢၤတဂ့ၤနီၤ. ဒီးခီဖျိလၢအကျိၣ်အစ့တအိၣ်ဘၣ်အဃိန့ၣ် အဝဲဒၣ်ကပှ့ၤဝဲဒၣ် ဆ့ကူဆ့ကၤလၢအသီန့ၣ်ပှ့ၤဝဲဒၣ်တန့ၢ်ဘၣ်န့ၣ်လီၤနီၤ. လၢတၢ်န့ၣ်အဃိ, တဘျီလၢ်လၢ်ဖဲအဆ့ကူဆ့ကၤသ့ၣ်တဖၣ်အံၤမ့ၢ်ညၣ်အခါန့ၣ်, အနီၢ်ကစၢ်န့ၣ် ဂုာ်ကျဲးစၢးဆးထီၣ်ဝဲဒၣ်တဘျီဝံၤတဘျီ, တဘျီဝံၤတဘျီဒီးကၤဝဲဒၣ်န့ၣ်လီၤနီၤ. ဒီးအဘူးတံၢ်ဆွေမျိုးဒီးတအိၣ်ယံၤဘၣ်. ဒီးတုၤဒၣ်လဲာ်အနီၢ်ကစၢ်န့ၣ် သးနံၣ်အိၣ်ဝဲဒၣ် 40 ဘျဲၣ်လံသနာ်က့, အတၢ်အိၣ်မူပူၤန့ၣ် အတပာ်ဘူၣ်ဘၣ်တၢ်အဲၣ်တီနီတဘျီဘၣ်ဒီးအမါတအိၣ်ဘၣ်န့ၣ်လီၤနီၤ. လၢတၢ်န့ၣ်အဃိ, အဖိအလံၤသ့ၣ်တဖၣ်န့ၣ်စ့ၢ်ကီးတအိၣ်ဘၣ်နီၤ. အခဲအံၤအနီၢ်ကစၢ်န့ၣ် အိၣ်ဝဲဒၣ်ထဲတဂၤဧိၤန့ၣ်လီၤ. ဒီးလၢတနံၤဒီးတနံၤဒ်သိးအနီၢ်ကစၢ်န့ၣ် ကအီၣ်ဘၣ်အီဘၣ်ဝဲဒၣ်အဂီၢ်န့ၣ် ဘၣ်လဲၤဝဲနုာ်လီၤဝဲဒၣ်လၢပှၢ်ဖးဒိၣ်သ့ၣ်တဖၣ်န့ၣ်အပူၤဒီး လဲၤဃုအီၣ်ဝဲဒၣ်သ့ၣ်ဂံၢ်ဝၣ်ဘိ, တၢ်ဒိးတၢ်လၣ်တၢ်သူတၢ်သၣ်သ့ၣ်တဖၣ်န့ၣ်ဒီး အဝဲလုၢ်လီၤအီၣ်ဝဲဒၣ်သးသမူကန့ၣ်လီၤ. ဒီးလၢပဖါတံၢ်ညၣ်အုၣ်အတၢ်အိၣ်မူပူၤန့ၣ် တၢ်မနုၤမးတအိၣ်ဒီးအီၤဘၣ်န့ၣ်လီၤ. ဒီးမ့မ့ၢ်လၢအဟံၣ်အဃီအလီၢ်အကျဲသ့ၣ်တဖၣ်န့ၣ်ဒုး တလိၣ်တဲလၢၤတဂ့ၤ, တလီၤဂာ်ဝဲဒၣ်ဒ်သိးပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ်, ခီဖျိလၢပဖါတံၢ်ညၣ်အုၣ်န့ၣ် ကဲဝဲဒၣ်ပှၤတဂၤလၢအဖှီၣ်ယာ်ဒိၣ်ကတၢၢ်လၢသဝီတဖျၢၣ်အံၤပူၤအဃိန့ၣ်, အနီၢ်ကစၢ်န့ၣ်တ့ထီၣ်ဝဲဒၣ်ဒဲဆံးဆံးဖိတဖျၢၣ်ဒီးအိၣ်ဝဲဒၣ်လၢဒဲဆံးဆံးဖိတဖျၢၣ်အံၤအပူၤန့ၣ်လီၤနီၤ. ဒီးမ့မ့ၢ်လၢအဒဲတဖျၢၣ်အံၤဒုး တဘျီလၢ်လၢ်ဖဲမူခိၣ်န့ၣ်မ့ၢ်ဟဲစူၤအခါန့ၣ်, ဒဲခိၣ်ဒၢးန့ၣ်ကလီၤကၠီၤဝဲဒၣ်ကိးဘျီဒဲးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ခီဖျိလၢအကျိၣ်အစ့တအိၣ်ဘၣ်အဃိန့ၣ် လၢကပှ့ၤဝဲဒၣ်လၣ်သ့ၣ်တဖၣ်န့ၣ်ဒီး ကဒၢးထီၣ်ဝဲဒၣ်ဒဲခိၣ်လၢအသီန့ၣ်တသ့ဘၣ်နီၤ. ဘၣ်တနံၤ, ပဖါတံၢ်ညၣ်အုၣ်န့ၣ် ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီန့ၣ်လီၤနီၤ. ဒီးပျဲတုၤအဝဲပျၢ်မဲာ်ပျၢ်နါဝံၤဝံၤထီၣ်ဝဲဒၣ်အကုၢ်ဖိဒီးကၠီၤထီၣ်ဝဲဒၣ်ဃဲၤန့ၣ်လီၤ. ဝံၤဘျီန့ၣ်လဲၤဝဲနုာ်လီၤဝဲဒၣ်လၢပှၢ်ပူၤဒီးလဲၤဃုအီၣ်ဝဲဒၣ်တၢ်မုၢ်တၢ်ဘိတၢ်ဒိးတၢ်လၣ်ဒီးတၢ်သူတၢ်သၣ်သ့ၣ်တဖၣ်န့ၣ်လီၤ. ဒီးလၢဟါလီၤခီ, ဆၢကတီၢ်ဖဲအဝဲဟဲက့ၤလၢဟံၣ်အခါန့ၣ်, အဝဲဟဲက့ၤတိၢ်ဝဲဒၣ်ဒီးထွံၣ်ဖိဆံးဆံးဖိတဒုလၢကျဲကပၤန့ၣ်လီၤနီၤ. ဒီးခီဖျိလၢထွံၣ်ဖိဆံးဆံးဖိတဒုကဲဝဲဒၣ်ထွံၣ်ဖိယိယိဖိတကလုာ်အဃိန့ၣ်, ဆၢကတီၢ်ဖဲပှၤသဝီဖိသ့ၣ်တဖၣ်န့ၣ် လ့လိၤအခါန့ၣ်ထံၣ်ဝဲဒၣ်ဒီးတကနၣ်ဃုာ်ဝဲဒၣ်ဘၣ်နီၤ. လီၤဂာ်ဝဲဒၣ်လၢထွံၣ်ဖိတဒုအကစၢ်န့ၣ် ဟဲတၢၢ်ကွံာ်ဝဲဒၣ်လၢကျဲကပၤန့ၣ်လီၤ. ဖဲန့ၣ်အခါ, ဖါတံၢ်ညၣ်အုၣ်န့ၣ် ကွၢ်လီၤဝဲဒၣ်ထွံၣ်ဖိတဒုဒီးသူၣ်ကညီၤသးကညီၤဘၣ်ဝဲဒၣ်ဒိၣ်မးန့ၣ်လီၤ. ဘၣ်မနုၤဃိလဲၣ်န့ၣ်, ခီဖျိလၢမူခိၣ်န့ၣ်ဟဲစူၤလီၤအဃိန့ၣ်, ထွံၣ်ဖိတဒုအတၢ်ဂိၢ်သးဒီးတနီၤဝဲဒၣ်ဒီတဒုကျဲန့ၣ်လီၤနီၤ. ဝံၤဘျီန့ၣ် ဖါတံၢ်ညၣ်အုၣ်န့ၣ်ဆိကမိၣ်ထီၣ်ဝဲဒၣ်လၢအသးပူၤန့ၣ်လီၤ. ဒီးထွံၣ်ဖိတဒုကဲဝဲဒၣ်မတဂၤထွံၣ်လဲၣ်, ဒီးဘၣ်မနုၤဃိအကစၢ်န့ၣ်ဟဲတၢၢ်ကွံာ်ဝဲဒၣ်လၢကျဲကပၤကဲအံၤလဲၣ်. ဖဲအံၤနကွၢ်စၢ်မးဒ်လီၤသးကညီၤညါနီၤ. ဝံၤဘျီန့ၣ် အနီၢ်ကစၢ်န့ၣ် ကၠီၤထီၣ်ဝဲဒၣ်ထွံၣ်ဖိတဒုဒီး ဟးက့ၤကၠီၤဝဲဒၣ်လၢဟံၣ်န့ၣ်လီၤ. ဒီးဖဲအဝဲဟဲက့ၤတုၤလၢဟံၣ်အခါန့ၣ် ကဒီးမၤကဲၤထီၣ်ဝဲဒၣ်မ့ၣ်အူသ့ၣ်တဖၣ်န့ၣ်ဒီး သၣ်လၢာ်ထီၣ်ဝဲဒၣ်ထွံၣ်ဖိတဒုအံၤန့ၣ်လီၤ. ဒီးခီဖျိလၢအနီၢ်ကစၢ်န့ၣ်ဖှီၣ်ယာ်အဃိန့ၣ် လၢကဒုးအီၣ်ဝဲဒၣ်ထွံၣ်ဖိတဒုအံၤတၢ်အီၣ်တၢ်အီန့ၣ် တၢ်မနုၤမးတအိၣ်ဘၣ်န့ၣ်လီၤ. ဒီးမ့ၤဆွံတလိၣ်လၢအပာ်ဂၤဝဲဒၣ်လၢမိၢ်အဂ့ၢ်န့ၣ် ဆိကမိၣ်ဝဲဒၣ်လၢလဲၤဃုအီၣ်ဒၣ်မ့ၢ်ဝံၤမးကဟဲက့ၤအီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးအခဲအံၤသ့ၣ်ညါဝဲဒၣ်န့ၣ်လီၤ လၢထွံၣ်ဖိတဒုအံၤအဲၣ်ဒိးအီၣ်ဝဲဒၣ်ဆၣ်သပှၢ်ပှၢ်န့ၣ်လီၤနီၤ. အဃိန့ၣ်အနီၢ်ကစၢ်န့ၣ် တအီၣ်ဝဲဒၣ်မ့ၤဆွံတလိၣ်အံၤဘၣ်. မ့မ့ၢ်တခီဃၣ်ဃုာ်လီၤဝဲဒၣ်ဒီးထံဒီးဒုးအီၣ်ဝဲဒၣ်ထွံၣ်ဖိတဒုအံၤန့ၣ်လီၤ. ဒီးမ့မ့ၢ်လၢအကစၢ်ဒုးတချုးလၢအမံဒံးဘၣ်အခါန့ၣ် အဝဲအီၣ်ဝဲဒၣ်ထံကးကးဝံၤ က့ၤဝဲနုာ်လီၤမံဝဲဒၣ်လၢလီၢ်မံခိၣ်ဒီးမံဝဲဒၣ်န့ၣ်လီၤနီၤ. ဒီးလၢခံတနံၤဆၢကတီၢ်ဖဲဖါတံၢ်ညၣ်အုၣ်နီၣ်ထီၣ်သးအခါန့ၣ် အဝဲထံၣ်ဝဲဒၣ်လၢအထွံၣ်ဖိတဒုအံၤစံၣ်ဝဲဒၣ်လၢအဒဲမဲာ်ညါဒီးပှဲၤဝဲဒၣ်ဒီးတၢ်သူၣ်ဝံၣ်သးညီန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဖဲမနၤကဖါတံၢ်ညၣ်အုၣ်န့ၣ် သၣ်ကလၢာ်ဝဲဒၣ်အမိၢ်ပှၢ်ဝံၤ ဒုးအီၣ်မ့ၤအဃိန့ၣ် ထွံၣ်ဖိတဒုအံၤအိၣ်ဆူၣ်အိၣ်ချ့ထီၣ်ဝဲဒၣ်ဒီးအဂံၢ်ဘါသ့ၣ်တဖၣ်န့ၣ်ဆူၣ်ထီၣ်ဝဲဒၣ်န့ၣ်လီၤနီၤ. ဖဲန့ၣ်အခါ ဖါတံၢ်ညၣ်အုၣ်န့ၣ်လဲၤဝဲဒၣ်လၢထွံၣ်ဖိတဒုအအိၣ်ဒီးကၠီၤထီၣ်ဝဲဒၣ်န့ၣ်လီၤနီၤ. မ့မ့ၢ်လၢထွံၣ်ဖိတဒုအံၤဒုးကွၢ်ထီၣ်ဝဲဒၣ် ဖါတံၢ်ညၣ်အုၣ်မဲာ်ဒီး လီၤဂာ်ဝဲဒၣ်လၢတဲဒၣ်မ့ၢ်သ့ဒီးကတဲဝဲဒၣ်ဖါတံၢ်ညၣ်အုၣ်လၢတၢ်ဘျုးဒိၣ်မးလီၤနီၤ. လၢမနၤက နသၣ်ကလၢာ်ထီၣ်ယၤဒီးနဒုးအီၣ်ယၤမ့ၤန့ၣ်လီၤ. ဘၣ်ဆၣ်ဒီးဖဲအံၤဖါတံၢ်ညၣ်အုၣ်န့ၣ်နၢ်ပၢၢ်ဝဲဒၣ်န့ၣ်လီၤနီၤ. ဝံၤဘျီန့ၣ်အဝဲတဲဝဲဒၣ်ထွံၣ်ဖိတဒုအံၤန့ၣ်လီၤ. နၤရၤအံၤမ့ၢ်နအိၣ်ဟဲဖဲလဲၣ်, ဒီးနကစၢ်န့ၣ်ကဲဝဲဒၣ်မတဂၤလဲၣ်, ဒီးဘၣ်မနုၤဃိဘၣ်ဟဲတၢာ်ကွံာ်နၤလၢကျဲကပၤလဲၣ်. မၤကဲအံၤဝံၤလီၤ. စးထီၣ်တနံၤအံၤဒီးဆူညါယကကဲဝဲဒၣ်နကစၢ်ဒီး ခီဖျိလၢနမိၢ်ပှၢ်န့ၣ်သူဝဲဒၣ်ဒီတဒုကျၢၤအဃိန့ၣ် ယကကိးန့ၢ်ဝဲဒၣ်နမံၤလၢဖါသူန့ၣ်လီၤနီၤ. အဃိန့ၣ်ဖဲအံၤဖါတံၢ်ညၣ်အုၣ်န့ၣ် ယုၢ်န့ၢ်ဝဲဒၣ်အထွံၣ်ဖိတဒုအံၤမံၤလၢဖါသူန့ၣ်လီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ဖါတံၢ်ညၣ်အုၣ်န့ၣ် ဂုာ်ကျဲးစၢးကွၢ်ထွဲဝဲဒၣ်အထွံၣ်ဖါသူတဒုသပှၢ်ပှၢ်န့ၣ်လီၤနီၤ. ဒီးမ့မ့ၢ်လၢအထွံၣ်ဖါသူတဒုအံၤဒုး အမိၢ်ပှၢ်န့ၣ်ဆံးဆံးဖိသနာ်က့ ဖါတံၢ်ညၣ်အုၣ်ကလဲၤဖဲလဲၣ်န့ၣ် ထွံၣ်ဖိတဒုကလဲၤပိာ်ဝဲဒၣ်အခံန့ၣ်လီၤနီၤ. ဒီးဆၢကတီၢ်ဖဲဖါတံၢ်ညၣ်အုၣ်မ့ၢ်မံနီၤဝဲဒၣ်လၢလီၢ်မံခိၣ်အခါန့ၣ် ထွံၣ်ဖိတဒုကဟဲမံဃုာ်ဒီးစ့ၢ်ကီးန့ၣ်လီၤနီၤ. အဃိန့ၣ်ဖဲအံၤတဘျီညါအံၤ လီၤဂာ်ဝဲဒၣ်လၢပဖါတံၢ်ညၣ်အုၣ်အတၢ်အိၣ်မူန့ၣ် တလီၤသုသညိလီၤဂာ်ဝဲဒၣ်ဒ်သိးလၢအပူၤကွံာ်ဘၣ်နီၤ. မ့မ့ၢ်တခီတဘျီလၢ်လၢ်ဖဲအဝဲမ့ၢ်အဲၣ်ဒိးတဲတၢ်အခါန့ၣ် အဝဲတဲဒၣ်ဒီးအထွံၣ်ဖိတဒုအံၤစ့ၢ်ကီးန့ၣ်လီၤ. ဘၣ်တနံၤ ဖါတံၢ်ညၣ်အုၣ်န့ၣ် လဲၤဟးလိာ်ကွဲဝဲဒၣ်လၢသဝီပူၤဒီးအထွံၣ်ဖိတဒုအံၤန့ၣ်လီၤနီၤ. ဒီးမ့မ့ၢ်လၢ ပှၤသဝီဖိသ့ၣ်တဖၣ်န့ၣ်ဒုးပျဲတုၤထံၣ်ဝဲဒၣ် ဖါတံၢ်ညၣ်အုၣ်န့ၣ် ပိာ်လိာ်သးခံဒီးအထွံၣ်ဆံးဆံးဖိတဒုအံၤထံဃီန့ၣ် လီၤဂာ်ဝဲဒၣ်လၢအဝဲသ့ၣ်န့ၣ်ကွၢ်ဝဲဒၣ်ဖါတံၢ်ညၣ်အုၣ်တမုာ်ဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် တဲဝဲဒၣ်လၢဖါတံၢ်ညၣ်အုၣ်တဂၤမ့ၢ်ပှၤဒ်လဲၣ်နၤ, နကွၢ်စၢ်မၤဒ်အတၢ်အိၣ်မူအံၤဖီၣ်ယၤတဘၢဘၢအံၤလံ. အဝဲဘုၣ်ပၠးဒီးအထွံၣ်ဖိတဒုဒံး, တၢ်မၤတခိၣ်အံၤဒုး အကအီၣ်ကအီဒ်လဲၣ်နီၤ တဲဝဲဒၣ်. တနီၤနီၤဒုးတဲဝဲဒၣ်, ဖါတံၢ်ညၣ်အုၣ်ဧၢ, ဒီးနထွံၣ်ဖိတဒုအံၤလဲၤကၠူတၢ်ကွံာ်ဆူၣ်ဧါန့ၣ်, နဘုၣ်အီၤန့ၣ်လၢာ်အီၤတၢ်ဆၢကတီၢ်န့ၣ်လီၤ. နနီၢ်ကစၢ်န့ၣ်လၢကအီၣ်ဘၣ်တနံၤတနံၤအဂီၢ်န့ၣ်ပှၢ်တဃဲ, နဘုၣ်ပၠးဒီးနထွံၣ်ဖိကဲအံၤဒုးနကမၤယါလဲၣ်နီၤ. သနာ်က့ဖါတံၢ်ညၣ်အုၣ်န့ၣ် တကနၣ်ဃုာ်ဝဲဒၣ်ပှၤသဝီဖိသ့ၣ်တဖၣ်အံၤဘၣ်. မ့မ့ၢ်တခီကၠီၤထီၣ်ဝဲဒၣ်အထွံၣ်ဖိတဒုဒီးဟးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် ဖါတံၢ်ညၣ်အုၣ်န့ၣ်ကွၢ်ထွဲဝဲဒၣ်အထွံၣ်ဖိတဒုအံၤဒ်လဲၣ်န့ၣ်, အဝဲကလဲၤဝဲဒၣ်လၢထံကျိပူၤဒီးလဲၤစဲးအီၣ်ဝဲဒၣ်တခွဲးန့ၣ်လီၤနီၤ. ဒီးပျဲတုၤမ့ၢ်မၤန့ၢ်ဝဲဒၣ်ညၣ်ဖိသ့ၣ်တဖၣ်န့ၣ်ဒီး အဝဲကဟးက့ၤကၣ်ဝဲဒၣ်န့ၣ်လီၤ. ဒီးဖဲန့ၣ်အခါ အဝဲကဆ့ၣ်နီၤအီၣ်ဝဲဒၣ်ညၣ်ကၣ်ဒီးအထွံၣ်ဖိတဒုအံၤန့ၣ်လီၤ. ဒီးမ့မ့ၢ်လၢထွံၣ်ဖိတဒုအံၤဒုး တဘျီလၢ်လၢ်ဖဲမ့ၢ်အီၣ်ဘၣ်ဝဲဒၣ်ညၣ်ကၣ်အခါန့ၣ် သးခုဂ့ၤမးနီၤ. ဝံၤဘျီန့ၣ် စံၣ်ဝ့ၤဝီၤဝဲဒၣ်လၢဖါတံၢ်ညၣ်အုၣ်အဒဲမဲာ်ညါဒီး တလီၤဆီဒီးကဲဝဲဒၣ်ဖိသၣ်တဂၤလၢအီၣ်ဘၣ်ကိၣ်ဒီးသူၣ်ဖှံသးညီန့ၣ်ဘၣ်နီၤ. အဃိန့ၣ်ဖဲအံၤဖါတံၢ်ညၣ်အုၣ်န့ၣ် အနီၢ်ကစၢ်န့ၣ်တတူၢ်ဘၣ်ဝဲဒၣ်လၢလီၤဘှံးလီၤတီၤဒီးဘၣ်ကီဘၣ်ခဲနီတစဲးဘၣ်န့ၣ်လီၤ. ဒီးခီဖျိလၢထွံၣ်ဖိတဒုအံၤအဃိန့ၣ် အဝဲတူၢ်ဘၣ်ဝဲဒၣ်လီၤဂာ်ဝဲဒၣ်ဒ်သိးထွံၣ်ဖိတဒုအံၤဟဲမၤလၢထီၣ်ပှဲၤထီၣ်ဝဲဒၣ်အတၢ်အိၣ်မူတမံၤမံၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢအပူၤကွံာ်အတၢ်အိၣ်မူန့ၣ်လီၤသးကညီၤဂ့ၤမး, ပှၤတတဲအိၣ်သကိးတၢ်ဒီးအီၤနီတဂၤယံၤဘၣ်, ပှၤတကနၣ်ဃုာ်အီၤနီတဂၤယံၤဘၣ်န့ၣ်လီၤနီၤ. ဒီးလၢ အသးကံၢ်ဘူးအတၢ်တူၢ်ဘၣ်လၢအတမုာ်တခုၣ်ဘၣ်သ့ၣ်တဖၣ်န့ၣ် မ့ၢ်အိၣ်ထီၣ်န့ၣ် မ့ၢ်အကလဲၤတဲပၠးဝဲဒၣ်မတၤတဂၤလဲၣ်မးတသ့ၣ်ညါဘၣ်န့ၣ်လီၤနီၤ. ဘၣ်ဆၣ်ဒီးတဘျီညါအံၤ တဘျီလၢ်လၢ်ဖဲဖါတံၢ်ညၣ်အုၣ်တူၢ်ဘၣ်တၢ်မ့ၢ်တမုာ်ဘၣ်န့ၣ် အဝဲကတဲပၠးဝဲဒၣ်အထွံၣ်ဖိတဒုအံၤဒီး မ့မ့ၢ်လၢအထွံၣ်ဖိတဒုအံၤန့ၣ် နၢ်ပၢၢ်တနၢ်ပၢၢ်တသ့ၣ်ညါဘၣ်နီၤ. ကွၢ်ထီၣ်ဝဲဒၣ် ဖါတံၢ်ညၣ်အုၣ်အမဲာ်ဒီးလီၤဃာ်ဝဲဒၣ်လၢကနၢ်ပၢၢ်ဝဲဒၣ်န့ၣ်လီၤ. ဖဲန့ၣ်အခါဖါတံၢ်ညၣ်အုၣ်န့ၣ် ကဖူလဲၤဝဲဒၣ်အထွံၣ်ဖိတဒုအံၤအခိၣ်သၣ်ဃံဝံၤ က့ၤကၠီၤဝဲဒၣ်လၢလီၢ်မံခိၣ်ဒီးအဝဲသ့ၣ်န့ၣ်မံဝဲဒၣ်ဒ်သိးသိးန့ၣ်လီၤနီၤ. ပူၤကွံာ်ဝဲဒၣ်တဘျုးနံၣ်ဝံၤအလီၢ်ခံ တဘျီညါအံၤဖါသူန့ၣ်ဒိၣ်ထီၣ်လံနီၤ. သနာ်က့ခီဖျိလၢဖါတံၢ်ညၣ်အုၣ်န့ၣ် ကဲဝဲဒၣ်ပှၤဖီဖိယာ်ဖိဒီးလၢကဟ့ၣ်အီၣ်ဝဲဒၣ် အထွံၣ်ဖါသူတဒုအံၤမ့ၤဖိထံဖိကလၢကပှဲၤအဂီၢ်န့ၣ် တမ့ၢ်တၢ်လၢညီဘၣ်နီၤ. လၢတၢ်န့ၣ်အဃိတုၤဒၣ်လဲာ်အထွံၣ်ဖါသူတဒုအံၤကဒိၣ်ထီၣ်လံသနာ်က့ အမိၢ်ပှၢ်န့ၣ်အိၣ်ဝဲဒၣ်ထဲအဃံဒီးအဘ့ၣ်န့ၣ်လီၤနီၤ. ဒီးခီဖျိလၢဖါတံၢ်ညၣ်အုၣ်န့ၣ် လဲၤမၤအီၣ်ဝဲဒၣ်တၢ်ငါဒီးပှၤတငါအီၤနီတဂၤဘၣ်အဃိန့ၣ် အကျိၣ်အစ့လၢကပှ့ၤအီၣ်ဝဲဒၣ်ဟုသးန့ၣ်တအိၣ်ဘၣ်နီၤ. လၢတၢ်န့ၣ်အဃိ တနံၤဒီးတနံၤန့ၣ် အီၤဒီးအထွံၣ်ဖါသူန့ၣ်ပိာ်အီၣ်လိာ်သးခံဒီးလဲၤဝဲနုာ်လီၤဝဲဒၣ်လၢပှၢ်ပူၤဒီးလဲၤဃုအီၣ်တၢ်န့ၣ်လီၤနီၤ. ဘၣ်တနံၤနံၤကန့ၢ်ဝဲဒၣ်ကုၤသ့ၣ်တဖၣ်န့ၣ်လီၤ. တနံၤနံၤကန့ၢ်ဝဲဒၣ်ဘီၣ်သ့ၣ်တဖၣ်န့ၣ် မ့တမ့ၢ်ဘၣ်တခီတနံၤနံၤန့ၣ် ကန့ၢ်ဝဲဒၣ်သ့ၣ်သူးဝၣ်သၣ်သ့ၣ်တဖၣ်န့ၣ်လီၤ. သနာ်က့ဘၣ်တနံၤနံၤ အဝဲသ့ၣ်လဲၤဝဲဒၣ်လၢပှၢ်ပူၤဒီတနံၤကျၢၤဒီးတန့ၢ်ဝဲဒၣ်တၢ်နီတမံၤဘၣ်န့ၣ်လီၤ. ဆၢကတီၢ်ဖဲန့ၣ်အခါ ဖဲဖါတံၢ်ညၣ်အုၣ်မ့ၢ်ဆ့ၣ်နီၤအိၣ်ဘှံးအိၣ်သါအခါန့ၣ် အထွံၣ်ဖါသူတဒုအံၤ လီၤဂာ်ဝဲဒၣ်လၢကနၢ်ပၢၢ်ဝဲဒၣ်န့ၣ်လီၤ. ဖါတံၢ်ညၣ်အုၣ်န့ၣ်တူၢ်ဘၣ်တၢ်ဒ်လဲၣ်နီၤ. အဃိန့ၣ် အဝဲကလဲၤဝဲဒၣ်လၢ ဖါတံၢ်ညၣ်အုၣ်အကပၤထံးဒီး ကဖူလဲၤဝဲဒၣ်အခိၣ်သၣ်ဃံဒီးဖါတံၢ်ညၣ်အုၣ်အကပၤဒီးလီၤဂာ်ဝဲဒၣ်လၢကတဲဝဲဒၣ်လၢ တဘၣ်နီတမံၤဘၣ်. တနံၤညါအံၤပဃုအီၣ်တၢ်မ့ၢ်တန့ၢ်နီတမံၤဘၣ်သနာ်က့ လၢဂီၤန့ၣ်ပကဟဲဃုလၢသီတဘျီကဒီးန့ၣ်လီၤ. အဃိန့ၣ် တဘျီလၢ်လၢ်ဖဲအဝဲသ့ၣ်လဲၤဝဲဒၣ်လၢပှၢ်ပူၤဒီးမ့ၢ်တန့ၢ်တၢ်နီတမံၤဘၣ်န့ၣ် အဝဲသ့ၣ်ဘၣ်ကိးမံၤကိးထံယါန့ၣ်လီၤနီၤ. ဒီးဖဲအံၤအိၣ်ဝဲဒၣ်တနံၤနၤဧၢ, ဆၢကတီၢ်ဖဲဖါတံၢ်ညၣ်အုၣ်ကိးထီၣ်ဝဲဒၣ် အထွံၣ်ဖါသူဒီးလဲၤဝဲနုာ်လီၤဝဲဒၣ်လၢပှၢ်ပူၤဒီးလဲၤဃုအီၣ်တၢ်အခါန့ၣ် ဖဲအံၤလီၤဂာ်ဝဲဒၣ်လၢအထွံၣ်ဖါသူတဒုအံၤ ထံၣ်ဝဲဒၣ်တၢ်တမံၤနၤဧၢ, ကဲဝဲဒၣ်တၢ်မနုၤလဲၣ် ကဲဝဲဒၣ်ပဒဲဖိတဒုန့ၣ်လီၤနီၤ. ဒီးဖဲန့ၣ်အခါ ဖါသူန့ၣ်မိာ်ဝဲဒၣ်ပဒဲတဒုလဲၤလိာ်န့ၣ်လီၤ. မ့မ့ၢ်လၢဖါတံၢ်ညၣ်အုၣ်န့ၣ်ဆိကမိၣ်ဝဲဒၣ် ဒီးဖါသူတဒုမ့ၢ်အမိၢ်စ့ၢ်ကီးတၢ်မနုၤလဲၣ်. ကိးနံၤကိးနံၤဒီးဟဲဒီးတထံၣ်တၢ်နီတမံၤဒီးတထံၣ်အမိၢ်တၢ်ကဲအံၤနီတဘျီ, အိၣ်တဘျီညါအံၤမ့ၢ်အလီၤဆီတၢ်လံနီၤ. အဃိန့ၣ် အနီၢ်ကစၢ်န့ၣ်လဲၤဝဲဒၣ်လၢဖါသူအိၣ်ဒီးစံးဝဲဒၣ်န့ၣ်လီၤ. ဒီးဖါသူ တနံၤအံၤနမိၢ်တၢ်ပျ့ၤတၢ်လဲၣ်နၤ မ့ၢ်နမိၢ်စ့ၢ်ကီးတၢ်မနုၤလဲၣ်. ဖဲန့ၣ်အခါဖါသူန့ၣ်နီၤ ကွၢ်ထီၣ်ဝဲဒၣ် ဖါတံၢ်ညၣ်အုၣ်မဲာ်ဒီးမိၢ်လဲၤလိာ်. မ့မ့ၢ်လၢဖါတံၢ်ညၣ်အုၣ်ဒီးအဝဲကွၢ်ထီၣ်တၢ်ကပိာ်ပာ်ဒီးထံၣ်တၢ်နီတမံၤဘၣ်န့ၣ်လီၤနီၤ. အနီၢ်ကီၢ်န့ၣ်ဖဲန့ၣ် အိၣ်ဝဲဒၣ်ဒီးတၢ်ပူၤတဆူနၤ, ပဒဲဖိတဒုအံၤ ဖါသူန့ၣ်လူၤဝဲဒၣ်ဒီး အဝဲက့ၤဝဲနုာ်လီၤဝဲဒၣ်လၢတၢ်ပူၤတဆူန့ၣ်လီၤနီၤ. ဒီးဖဲန့ၣ်တကၠိဖိ ဖါတံၢ်ညၣ်အုၣ်န့ၣ် ဟးလူၤဃုဝဲဒၣ်ဒီးထံၣ်ဝဲဒၣ်တၢ်ပူၤတဆူန့ၣ်လီၤ. သ့ၣ်ညါဝဲဒၣ်လံနီၤ လၢတၢ်ပူၤတဆူအံၤတၢ်ကဘၣ်အိၣ်ဝဲဒၣ်တမံၤမံၤန့ၣ်လီၤ. အဃိန့ၣ် အဝဲထုးထီၣ်ဝဲဒၣ်အဃဲၤဒီး ခိၣ်ဝဲဒၣ်တၢ်ပူၤတဆူအံၤန့ၣ်လီၤ. ဒီးလၢခံကတၢၢ်အဝဲသ့ၣ်မၤန့ၢ်ဝဲဒၣ်ပဒဲဖိတဒုန့ၣ်လီၤ. အဃိန့ၣ်တနံၤညါအံၤ အဝဲသ့ၣ်ဟဲက့ၤဝဲဒၣ်လၢဟံၣ်ဒီး အီၣ်ဘၣ်ဝဲဒၣ်ပဒဲညၣ်ဒ်သိးသိးန့ၣ်လီၤနီၤ. ဒီးလၢခံတနံၤ ဖါတံၢ်ညၣ်အုၣ်န့ၣ် အိၣ်တဆူၣ်ဘၣ်အဃိန့ၣ် အဝဲတဂဲၤဆၢထၢၣ်လၢလီၢ်မံခိၣ်ဘၣ်နီၤ. ဖဲန့ၣ်အခါမ့မ့ၢ်လၢဖါသူဒု ကိးဂီၤကိးဂီၤန့ၣ် ကဟဲကိးဂဲၤဆၢထၢၣ်ဝဲဒၣ် ဖါတံၢ်ညၣ်အုၣ်န့ၣ်လီၤ. ဘၣ်ဆၣ်ဒီးတဂီၤညါအံၤ ဖဲအဝဲဟဲဝဲနုာ်လီၤဝဲဒၣ်လၢ ဖါတံၢ်ညၣ်အုၣ်အလီၢ်မံပူၤအခါန့ၣ် ထံၣ်ဝဲဒၣ်လၢဖါတံၢ်ညၣ်အုၣ်န့ၣ် တဟူးတဂဲၤဘၣ် ဒီးကအုကစွါဒီးတၢ်ညၣ်အိၣ်ထီၣ်န့ၣ်လီၤနီၤ. ဖဲန့ၣ်အခါ ခီဖျိလၢဖါတံၢ်ညၣ်အုၣ်အကျိၣ်အစ့ လၢကပှ့ၤဝဲဒၣ်ကသံၣ်ကသီတအိၣ်ဘၣ်အဃိန့ၣ် အနီၢ်ကစၢ်န့ၣ်မံနီၤဝဲဒၣ်အဃိဒိဒီးမၤတပ့ၢ်ဘၣ်နီၤ. မ့မ့ၢ်လၢဖါသူဒုသ့ၣ်ညါဝဲဒၣ်လံ တနံၤညါအံၤအကစၢ်တဂၤအံၤအိၣ်တဆူၣ်ဘၣ်အဃိန့ၣ် အဝဲလဲၤစံၣ်ဝဲဒၣ်လၢသဝီပူၤဒီးလဲၤမိာ်ဝဲဒၣ် ပှၤသဝီဖိသ့ၣ်တဖၣ်န့ၣ် အဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ်လီၤနီၤ. ဖဲအံၤမတဂၤမးတကနၣ်ဃုာ်အီၤဘၣ်. တနီၤနီၤဖဲထံၣ်ဝဲဒၣ်ဖါသူဟဲမိာ်တၢ်လၢဟံၣ်မဲာ်ညါအခါန့ၣ် အဝဲသ့ၣ်န့ၣ်သးအုးဝဲဒၣ်လၢဖါသူန့ၣ်ကဟဲအ့ၣ်ဝဲသ့ၣ်အဃိန့ၣ် အဝဲသ့ၣ်န့ၣ် ကးပတ့ၢ်တံၢ်အီၤဝဲဒၣ်ကြဲးန့ၣ်လီၤနီၤ. တနီၤနီၤဒု ဖဲအဝဲသ့ၣ်ထံၣ်ဝဲဒၣ်ဖါသူဟဲဝဲဒၣ်လၢဟံၣ်မဲာ်ညါဒီးမိာ်တၢ်လဲၤလိာ်အခါန့ၣ် အဝဲသ့ၣ်န့ၣ်ခးဝဲဒၣ်ကွၢ်လံ မ့တမ့ၢ်အတခီဟံးထီၣ်ဝဲဒၣ်သ့ၣ်ကုာ်ဝၣ်ကုာ်သ့ၣ်တဖၣ်န့ၣ်ဒီး နီၢ်စံၣ်ကွံာ်ဝဲဒၣ်ဖါသူန့ၣ်လီၤနီၤ. ဒီးတနီၤနီၤဒု ဖဲအဝဲသ့ၣ်ထံၣ်ဝဲဒၣ်ဖါသူဟဲလၢအဝဲသ့ၣ်ဟံၣ်အခါန့ၣ် အဝဲသ့ၣ်ကိးဃါဝဲဒၣ်ဒီးတဲဝဲဒၣ်န့ၣ်လီၤ. ထွံၣ်ပျုၢ်ဧၢ, တဘၣ်ဟဲလၢယဟံၣ်တဂ့ၤ. စံၣ်စံၣ်ကွံာ်မ့ၢ်ယံၤ, လဲၤကွံာ်မ့ၢ်ယံၤ. ဒီးအဝဲသ့ၣ်န့ၣ်နီၣ်စံၣ်ကွံာ်ဝဲဒၣ်ဖါသူန့ၣ်လီၤနီၤ. ဒီးအဝဲသ့ၣ်န့ၣ်တသ့ၣ်ညါဝဲဒၣ်ဘၣ်. အနီၢ်ကီၢ်န့ၣ်ဖါသူန့ၣ်ဟဲဃ့ဝဲဒၣ်တၢ်မၤစၢၤလၢအဝဲသ့ၣ်အိၣ်န့ၣ်လီၤ. ဘၣ်ဆၣ်ဒီးဖဲအံၤဖါသူန့ၣ် တုၤဒၣ်လဲာ်ပှၤသဝီဖိသ့ၣ်တဖၣ်အံၤ တကနၣ်ဃုာ်အီၤဘၣ်သနာ်က့ အနီၢ်ကစၢ်န့ၣ် တဟ့ၣ်ဆူၣ်ဒံးဘၣ်နီၤ, လဲၤစံၣ်ဝဲဒၣ်လၢ ဟံၣ်ဃီလၢအဂုၤအဂၤသ့ၣ်တဖၣ်န့ၣ်ကွ့ၢ်ကွ့ၢ်န့ၣ်လီၤ. ဒီးဖဲအံၤခီဖျိလၢအနီၢ်ကစၢ်န့ၣ် စံၣ်ဝဲဒၣ်အါတလၢအဃိန့ၣ် အစုဒ့ခီၣ်ဒ့သ့ၣ်တဖၣ်န့ၣ် ညီထီၣ်ဒီးအဘျိးဝံၤလီၤန့ၣ် အသွံၣ်သ့ၣ်တဖၣ်န့ၣ် လီၤဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. သနာ်က့ဖဲအံၤဖါသူန့ၣ် တက့ၤလၢဟံၣ်ဒံးဘၣ်. မ့မ့ၢ်တခီအဝဲဟးဝဲဒၣ်တကျဲကျဲတကျဲကျဲဒီးလဲၤလီၤဝဲဒၣ်လၢသဝီခံလီၤတပၤန့ၣ်လီၤနီၤ. ဖဲန့ၣ်အခါအိၣ်ဝဲဒၣ်ဒီးဟံၣ်တဖျၢၣ်, ဒီးလၢဟံၣ်တဖျၢၣ်အံၤအပူၤန့ၣ် အိၣ်ဝဲဒၣ်ဒီးဖံသးပှၢ်တဂၤန့ၣ်လီၤ. ပျဲတုၤဖါသူန့ၣ် လဲၤဝဲဒၣ်တုၤလၢဟံၣ်တဖျၢၣ်အံၤအမဲာ်ညါအခါန့ၣ် အဝဲကွၢ်ထီၣ်ဒၣ်လၢဟံၣ်တဖျၢၣ်အံၤအပူၤဒီးမိာ်တၢ်လဲၤလိၤန့ၣ်လီၤနီၤ. မ့မ့ၢ်လၢဖံသးပှၢ်တဂၤအံၤဒီး ပျဲတုၤအဝဲနၢ်ဟူဝဲဒၣ်ဖါသူမိာ်တၢ်ထံဃီန့ၣ် အနီၢ်ကစၢ်န့ၣ်တနၢ်ပၢၢ်ဘၣ်နၤဧၢ, ဒီးတဲဝဲဒၣ်လၢအသးကံၢ်ပူၤန့ၣ်လီၤ. ဒီးထွံၣ်တဒုဟဲလၢဟံၣ်ဒီး ဟဲမိာ်တၢ်လဲၤလိၤတၢ်မနုၤကဲထီၣ်အသးလဲၣ်. ဝံၤဘျီန့ၣ် အဝဲလဲၤလီၤဝဲဒၣ်လၢဟံၣ်ဖီလာ်ဒီးလဲၤကွၢ်ဝဲဒၣ်န့ၣ်လီၤနီၤ. ဖဲန့ၣ်အခါအဝဲထွံၣ်ဝဲဒၣ်လၢဖါသူဒီးအဝဲစံးဝဲဒၣ်န့ၣ်လီၤ. ဒီးထွံၣ်ဖါသူတဒုအံၤ, ဘၣ်ယၤနၤန့ၣ်နကဲဝဲဒၣ်ဖါတံၢ်ညၣ်အုၣ်အထွံၣ်တမ့ၢ်ဧါ. နတၢ်အံၤနဟဲလၢဟံၣ်ဒီးနမိာ်တၢ်လဲၤလိၤတၢ်လိၣ်အိၣ်တမံၤမံၤဝဲ. ဖဲန့ၣ်အခါအဝဲဟံးထီၣ်ဝဲဒၣ်မ့ၤကိၣ်လိၣ်တလိၣ်ဒီး ကွံာ်လီၤန့ၢ်ဝဲဒၣ်ဖါသူန့ၣ်လီၤ. ဘၣ်ဆၣ်ဒီးဖဲအံၤဖါသူန့ၣ်တအီၣ်ဝဲဒၣ်မ့ၤကိၣ်လိၣ်တလိၣ်န့ၣ်ဘၣ်နီၤ. မ့မ့ၢ်တခီကွၢ်ထီၣ်ဝဲဒၣ် ဖံသးပှၢ်တဂၤအံၤမဲာ်ဒီးအဝဲမိာ်တၢ်ကွ့ၢ်ကွ့ၢ်န့ၣ်လီၤနီၤ. မ့မ့ၢ်လၢဖံသးပှၢ်တဂၤတနၢ်ပၢၢ်ဘၣ်နီၤ, ဒီးထွံၣ်ဖါသူတဒု ယဆိကမိၣ်သးလၢနဟဲဃ့အီၣ်မ့ၤဒီးယကွံာ်လီၤလၢနမ့ၤ, ဒီးနတအီၣ်မ့ၤဘၣ်. ဘၣ်သ့ၣ်သ့ၣ်နအဲၣ်ဒိးအီထံန့ၣ်လီၤနီၤ. အဃိန့ၣ် အဝဲက့ၤဘျၢၣ်န့ၢ်ဝဲဒၣ်ထံတကွၢ်ဒီးဟဲပာ်လီၤဝဲဒၣ်လၢဖါသူအမဲာ်ညါန့ၣ်လီၤ. ဖဲန့ၣ်အခါဖါသူန့ၣ် တကနၣ်ဃုာ်ဝဲဒၣ်ထံတကွၢ်အံၤဘၣ်. မ့မ့ၢ်တခီကွၢ်ထီၣ်ဝဲဒၣ် ဖံသးပှၢ်တဂၤအံၤအမဲာ်ဒီးမိာ်တၢ်ဒီးလံ. ဒီးမ့မ့ၢ်လၢဖံသးပှၢ်တဂၤအံၤဒ်ဖဲအံၤအတၢ်ဆိကမိၣ်ထီလံနၤဧၢ, ဘၣ်သ့ၣ်သ့ၣ်တၢ်ကဘၣ်ကဲထီၣ်သးတမံၤမံၤန့ၣ်လီၤနီၤ. အဃိန့ၣ် အဝဲစံးဝဲဒၣ်ဖါသူ, နဟဲလၢယအိၣ်န့ၣ် နလိၣ်ဘၣ်တၢ်မနုၤလဲၣ် နတဲယၤဒံး. ဖဲအံၤဖါသူန့ၣ် မိာ်တၢ်သၢထံၣ်လွံၢ်ထံၣ်ဝံၤဒီး ဃၣ်သးဒီးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဖဲအံၤဖံသးပှၢ်တဂၤအံၤနၢ်ပၢၢ်လံ, ဘၣ်သ့ၣ်သ့ၣ်ဖါသူန့ၣ်ဟဲဃ့တၢ်မၤစၢၤန့ၣ်လီၤနီၤ. အဃိန့ၣ် အဝဲပိာ်ထီၣ်ဝဲဒၣ် ဖါသူအခံဒီးလဲၤဝဲဒၣ်လၢဖါတံၢ်ညၣ်အုၣ်အဟံၣ်န့ၣ်လီၤ. ဒီးဖဲအဝဲလဲၤဝဲဒၣ်တုၤလၢဖါတံၢ်ညၣ်အုၣ်အဟံၣ်အခါန့ၣ် အနီၢ်ကစၢ်န့ၣ်ဖုးဘၣ်မၤအသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ထံၣ်ဝဲဒၣ်လၢဖါတံၢ်ညၣ်အုၣ်န့ၣ် တၢ်ကိၢ်ထီၣ်ဒီးအမိၢ်ပှၢ်န့ၣ် တနီၤဝဲဒၣ်ဒီတဂၤကျၢၤန့ၣ်လီၤ. ဖဲန့ၣ်အခါ ဖံသးပှၢ်တဂၤတသ့ၣ်ညါဘၣ်ကဘၣ်မၤဒ်လဲၣ်. ဒ်အကဲဝဲဒၣ်ပှၤသးပှၢ်တဂၤအသိးသ့ၣ်ညါဝဲဒၣ်လံတဘျီညါအံၤနီၤ, ကမၤကွၢ်ဝဲဒၣ် သ့ၣ်ဂံၢ်ဝၣ်ဘိသ့ၣ်တဖၣ်န့ၣ်ဒီး ကချီထီၣ်ဝဲဒၣ်ဒီးကဒုးအီၣ်စၢ်ဝါမၤထံၣ်, မ့ၢ်ဖါတံၢ်ညၣ်အုၣ်ကကိးညါထီၣ်ယၤနီၤ. အဃိန့ၣ် အဝဲလဲၤဝဲဒၣ်လၢ ဖါတံၢ်ညၣ်အုၣ်ဟံၣ်လီၢ်ခံတပၤန့ၣ်ဒီး လဲၤကျီဝဲဒၣ်သ့ၣ်ဂံၢ်ဝၣ်ဘိသ့ၣ်လၣ်ဝၣ်လၣ်သ့ၣ်တဖၣ်န့ၣ်ဒီး ဟဲက့ၤချီထီၣ်ဝဲဒၣ်ဒီးမၤဝဲဒၣ်ကသံၣ်န့ၣ်လီၤနီၤ. ဖဲန့ၣ်ဝံၤ အဝဲဒုးအီၣ်ဝဲဒၣ် ဖါတံၢ်ညၣ်အုၣ်န့ၣ်လီၤ. ပူၤကွံာ်ဝဲဒၣ်တယံာ်ဘၣ်ဒီး လီၤဂာ်ဝဲဒၣ်လၢအကသံၣ်ကသီတခါအံၤ ကဘၣ်လိာ်သးဒီး ဖါတံၢ်ညၣ်အုၣ်နၤဧၢ. အဃိန့ၣ် တၢ်ကိၢ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်ဒီး ဖါတံၢ်ညၣ်အုၣ်န့ၣ် တူၢ်ဘၣ်ထီၣ်ဝဲဒၣ်ကိးညါထီၣ်လံနီၤ. ဖဲန့ၣ်အခါ ဖါတံၢ်ညၣ်အုၣ်န့ၣ်ကွၢ်ထီၣ်ဝဲဒၣ် ဖံသးပှၢ်တဂၤအံၤမဲာ်ဒီးတဲအီၤန့ၣ်လီၤ. တၢ်ဘျုးဒိၣ်မးလီၤနီၤ, လၢနဟဲမၤန့ၢ်ယၤကသံၣ်ကသီသ့ၣ်တဖၣ်အံၤ, မ့တမ့ၢ်လၢနၤဘၣ်ဒီး ယဆိကမိၣ်လၢတနံၤညါယသံနီၤ တဲဝဲဒၣ်. ဖဲန့ၣ်အခါ ဖံသးပှၢ်တဂၤအံၤတဲဝဲဒၣ်ဖါတံၢ်ညၣ်အုၣ်န့ၣ်လီၤ. နတလိၣ်စံးဘျုးစံးဖှိၣ်ယၤတဂ့ၤ. မ့မ့ၢ်တခီနကဘၣ်စံးဘျုးစံးဖှိၣ်ဝဲဒၣ်လၢနထွံၣ်ဖါသူတဒုအံၤန့ၣ်လီၤ. နသ့ၣ်ညါယၤဧါ, နထွံၣ်ဖါသူတဒုအံၤဖဲတၢ်ဘၣ်နၤတမုာ်ဘၣ်အခါန့ၣ် လီၤဂာ်ဝဲဒၣ်လၢကသ့ၣ်ညါဝဲဒၣ်န့ၣ်လီၤ. အဃိန့ၣ်လဲၤစံၣ်ဝဲဒၣ်လၢသဝီပူၤဒီးလဲၤဃ့ဝဲဒၣ်တၢ်မၤစၢၤလၢပှၤသဝီဖိသ့ၣ်တဖၣ်န့ၣ် အိၣ်တဂၤဝံၤတဂၤ တဂၤဝံၤတဂၤန့ၣ်လီၤ. ဘၣ်ဆၣ်ဒီးဖဲအံၤမတဂၤမးတကနၣ်ဃုာ်အီၤဘၣ်. ဒီးလၢခံကတၢၢ်ဟဲဝဲဒၣ်လၢယဟံၣ်ဒီး ဟဲမိာ်တၢ်န့ၣ်လီၤနီၤ. ဒီးဖဲယသ့ၣ်ညါဝဲဒၣ်လၢတၢ်ကဘၣ်ကဲထီၣ်သးတမံၤမံၤအဃိန့ၣ် ယဟဲဝဲဒၣ်လၢနအိၣ်န့ၣ်လီၤ. အဃိန့ၣ်နကဘၣ်စံးဘျုးစံးဖှိၣ်ဝဲဒၣ်နထွံၣ်ဖါသူန့ၣ်လီၤ. မ့တမ့ၢ်လၢနထွံၣ်ဖါသူတဒုအံၤဘၣ်ဒီး ဘၣ်သ့ၣ်သ့ၣ် နနီၢ်ကစၢ်န့ၣ်သံသ့န့ၣ်လီၤနီၤ. ဖံသးပှၢ်တဂၤအံၤတဲဝဲဒၣ်ဝံၤ အဝဲက့ၤဝဲဒၣ်လၢအဟံၣ်န့ၣ်လီၤ. ဖဲန့ၣ်အခါ ဖ ဖါတံၢ်ညၣ်အုၣ်န့ၣ်ကွၢ်အီၤတၢ်လၢအထွံၣ်ဖးသူတဒုအအိၣ်ဒီးအနီၢ်ကစၢ်န့ၣ် မဲာ်ထံမဲာ်နိလီၤဝဲဒၣ်န့ၣ်လီၤ. ဝံၤဘျီန့ၣ်ဖီအုၣ်ဝဲဒၣ်အထွံၣ်ဖးသူတဒုဒီးတဲဝဲဒၣ်န့ၣ်လီၤ. ဖးသူဧၢ, တဘျီညါအံၤ နမၤပူၤဖျဲးဝဲဒၣ်ယသးသမူန့ၣ်လီၤ. အဃိန့ၣ်တၢ်ဘျုးဒိၣ်မးလီၤနီၤ. ဒီးဖဲန့ၣ်အဝဲဖီအုၣ်ဝဲဒၣ် အထွံၣ်ဖးသူတဒုတခီခီ အနီၢ်ကစၢ်န့ၣ်မဲာ်ထံလီၤတခီခီန့ၣ်လီၤနီၤ. မ့မ့ၢ်လၢအထွံၣ်ဖးသူတဒုဒုးလီၤဂာ်ဝဲဒၣ်လၢ တဲဒၣ်မ့ၢ်သ့ဒီးကတဲဝဲဒၣ်ဖါတံၢ်ညၣ်အုၣ်လၢတဘၣ်နီတမံၤဘၣ်. အအံၤန့ၣ်ကဲဝဲဒၣ်ယမူယဒါလၢယကဘၣ်မၤဒီးယကဘၣ်ကွၢ်ထွဲနၤန့ၣ်လီၤနီၤ. ဒီးဖဲတၢ်တနံၤန့ၣ်ဝံၤအလီၢ်ခံ, ခီဖျိလၢတၢ်ဆၢကတီၢ်သ့ၣ်တဖၣ်န့ၣ် ပူၤကွံာ်ဝဲဒၣ်ယံာ်ထီၣ်ယံာ်ထီၣ်အဃိန့ၣ်, တဘျီညါအံၤ ဖါတံၢ်ညၣ်အုၣ်အထွံၣ်ဖးသူတဒုအံၤန့ၣ် အသးပှၢ်ထီၣ်လံနီၤ. ဒီးခီဖျိလၢအသးပှၢ်ထီၣ်အဃိန့ၣ်, အဆူၣ်သ့ၣ်တဖၣ်န့ၣ် စးထီၣ်လီၤထဲးဝဲဒၣ်ကယီကယီဒီး မ့မ့ၢ်လၢအမဲာ်ချံဒီးကွၢ်တၢ်တဖျါအါလၢၤဘၣ်နီၤ. ဒီးအဂံၢ်အဘါသ့ၣ်တဖၣ်န့ၣ်စ့ၢ်ကီး တအိၣ်ဝဲဒၣ်လီၤဂာ်ဝဲဒၣ်ဒ်သိးလၢညါလၢၤဘၣ်. အဃိန့ၣ်ဖဲအဝဲမ့ၢ်ဟးအခါန့ၣ်, ဘၣ်ဟးဝဲဒၣ်ကယီကယီဒီးကဘှဲကဘှဲန့ၣ်လီၤနီၤ. ဒီးဖဲအံၤတုၤဒၣ်လဲာ်ဖးသူန့ၣ် အဂံၢ်အဘါတအိၣ်ဝဲဒၣ်အါအါဒီးဟးဝဲဒၣ်တကျၢၤအါဘၣ်သနာ်က့, တဘျီလၢ်လၢ်ဖဲဖါတံၢ်ညၣ်အုၣ်မ့ၢ်လဲၤဝဲဒၣ်လၢပှၢ်ပူၤမ့ၢ်ဂ့ၤ, မ့ၢ်လဲၤဝဲဒၣ်တကၠိၢ်အံၤတကၠိၢ်ဂ့ၤ, အဝဲကဂုာ်ကျဲးစၢးဟးပိာ်ဝဲဒၣ် ဖါတံၢ်ညၣ်အုၣ်အခံကိးဘျီဒဲးန့ၣ်လီၤ. ဒီးဖဲအံၤအိၣ်ဝဲဒၣ်တနံၤ, ဖါတံၢ်ညၣ်အုၣ်န့ၣ် အဝဲဝံထီၣ်ဝဲဒၣ်အကုဒီးကၠီၤထီၣ်ဝဲဒၣ်အဃဲၤဝံၤ, ကိးထီၣ်ဝဲဒၣ်အထွံၣ်ဖးသူတဒုဒီးလဲၤဃုအီၣ်ဒၣ်လၢပှၢ်ပူၤန့ၣ်လီၤနီၤ. ဘၣ်ဆၣ်ဒီးတနံၤညါအံၤ အဝဲတလဲၤဃုအီၣ်ဒၣ်ပှၢ်လီၢ်လီၢ်တဘ့ၣ်န့ၣ်ဘၣ်. မ့မ့ၢ်တခီလဲၤဝဲဒၣ်လၢသဝီခံလီၤတပၤဒီးဆိကမိၣ်ဝဲဒၣ်လၢကလဲၤဃုအီၣ်ဒၣ်လၢတၢ်လီၢ်လၢအဂၤတတီၤန့ၣ်လီၤ. ဒီးဖဲအဝဲလဲၤဝဲဒၣ်တုၤလၢသဝီခံလီၤအခါန့ၣ်, လဲၤဘၣ်ဝဲဒၣ်လၢဖံသးပှၢ်တဂၤန့ၣ်ဟံၣ်မဲာ်ညါန့ၣ်လီၤနီၤ. မ့မ့ၢ်လၢဖံသးပှၢ်တဂၤအံၤဒုးဆ့ၣ်နီၤဝဲဒၣ်လၢဟံၣ်ပူၤဒီးကွၢ်လီၤဒၣ်လၢတၢ်မဲာ်ညါအခါန့ၣ်, ထံၣ်ဝဲဒၣ်လၢဖါတံၢ်ညၣ်အုၣ်ဒီးအထွံၣ်ဖးသူန့ၣ် ပိာ်လိာ်သးခံဒီးကလဲၤဃုအီၣ်ဒၣ်န့ၣ်လီၤ. အဃိန့ၣ်ဖံသးပှၢ်တဂၤအံၤကိးကၠိဝဲဒၣ်ဖါတံၢ်ညၣ်အုၣ်ဒီး တဲအိၣ်သကိးတၢ်ဒီးအီၤန့ၣ်လီၤနီၤ. ဖံသးပှၢ်န့ၣ်စံးဝဲဒၣ်ဖါတံၢ်ညၣ်အုၣ်န့ၣ်လီၤ. ဒီးဖါတံၢ်ညၣ်အုၣ်ဧၢ, တနံၤညါအံၤမ့ၢ်နကလဲၤဖဲလဲၣ်နၤ. ဖါတံၢ်ညၣ်အုၣ်န့ၣ်တဲအီၤ, တနံၤညါအံၤန့ၣ်, တနံၤညါအံၤဆိကမိၣ်သးယကလဲၤဃုအီၣ်ဒၣ်လၢယတပၤအံၤဟီ, ကိးနံၤကိးနံၤဒီးယလဲၤဃုအီၣ်ဒၣ်လၢန့ၣ်တပၤန့ၣ်လီၤ. လၢယတပၤယတလဲၤဘၣ်နီတဘျီဘၣ်အဃိန့ၣ် ယဆိကမိၣ်သးယကလဲၤစါကွၢ်မးထံၣ်နီၤ. ဖဲန့ၣ်ဖံသးပှၢ်ဒီးထံၣ်ဝဲဒၣ်လၢ ဖးသူန့ၣ်လီၤဂာ်ဝဲဒၣ်လၢအဂံၢ်အဘါတအိၣ်အါဘၣ်နၤဧၢ, ဒီးဟးတကျၢၤအါဘၣ်န့ၣ်လီၤနီၤ. အဃိန့ၣ်အဝဲတဲဝဲဒၣ်, ဒီးနထွံၣ်ဖးသူတဒုနတပာ်တ့ၢ်လၢနဒဲန့ၣ်ဧါ. ဖါတံၢ်ညၣ်အုၣ်တဲအီၤ, ယပာ်တ့ၢ်သနာ်က့အဝဲတအိၣ်တ့ၢ်ဘၣ်, ဒီးအဝဲအဲၣ်ဒိးလဲၤပိာ်ဝဲဒၣ်ယခံန့ၣ်လီၤ. ပှၢ်ဖဲဖံသးပှၢ်န့ၣ် အဝဲကွၢ်ဝဲဒၣ်ဖးသူဒီးသးကညီၤဝဲဒၣ်ဖးသူဒိၣ်မးန့ၣ်လီၤနီၤ. ဝံၤဘျီန့ၣ်တဲကဒီးဝဲဒၣ်န့ၣ်လီၤ. ဒီးနထွံၣ်ဖးသူတဒုအံၤ အသးပှၢ်ထီၣ်ဖးဒိၣ်လံမး, နကွၢ်စၢ်မးဒံး, အဆူၣ်သ့ၣ်တဖၣ်န့ၣ်လီၤထဲးဘိကလၢာ်လံနီၤ. ဒီးမ့ၢ်အမဲာ်သၣ်ချံန့ၣ် အထံၣ်တၢ်ဒံးအတသ့ၣ်ညါဘၣ်နီၤ. ဖါတံၢ်ညၣ်အုၣ်န့ၣ်တဲအီၤ, အမဲာ်သၣ်ချံဒုးထံၣ်တၢ်ဒံးကယီကယီဒံး, ယၤစ့ၢ်ကီးယတသ့ၣ်ညါဘၣ်, ယကဘၣ်မၤစၢၤဒ်လဲၣ်. နကွၢ်စၢ်မးန့ၣ်မး, ယတၢ်အိၣ်မူအံၤလၢတနံၤဒီးတနံၤလိၣ်ကအီၣ်ဘၣ်အဂီၢ်န့ၣ်, ဘၣ်မၤပှၢ်တဃဲး ဒီးထွံၣ်ဖးသူတဒုဟဲအိၣ်ဒီးယၤစးထီၣ်လၢအနီၢ်ဆံးခါလံ. သနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဒုး, ယကဂုာ်ကျဲးစၢးကွၢ်ထွဲအီၤလၢအဂ့ၤကတၢၢ်န့ၣ်လီၤနီၤ တဲဝဲဒၣ်. ဖဲအဝဲသ့ၣ်ခံဂၤတဲအိၣ်သကိးတၢ်အခါန့ၣ်, ထွံၣ်ဖးသူတဒုနၢ်ဟူဝဲဒၣ်ဒီး နၢ်ပၢၢ်ဝဲဒၣ်ခဲလၢာ်န့ၣ်လီၤနီၤ. ထဲတခါလၢအဝဲတဲတၢ်တသ့ဘၣ်အဃိန့ၣ်, အဝဲအိၣ်ဝဲဒၣ်ကစုဒုန့ၣ်လီၤ. ပျဲတုၤဖါတံၢ်ညၣ်အုၣ်ဒီးဖံသးပှၢ်ဒီးတဲအိၣ်သကိးတၢ်ဝံၤ, ဖးသူဒီးဖါတံၢ်ညၣ်အုၣ်န့ၣ် ပိာ်လိာ်သးခံဒီးလဲၤဝဲနုာ်ဝဲလၢပှၢ်ပူၤဒီးလဲၤဃုအီၣ်တၢ်န့ၣ်လီၤနီၤ. ဒီးဖဲတၢ်တနၤန့ၣ်, ဆၢကတီၢ်ဖဲဖါတံၢ်ညၣ်အုၣ်မံနီၤအိၣ်ဘှံးအိၣ်သါဝဲဒၣ်လၢဒဲပူၤအခါန့ၣ်, ကလံၤန့ၣ်ဟဲဝဲဒၣ်ဒီးဟဲဆူၣ်မးနီၤ. မ့မ့ၢ်လၢအထွံၣ်ဖးသူဒုးမံနီၤဝဲဒၣ်လၢဟံၣ်မဲာ်ညါဒီး ကနၣ်ထံတၢ်န့ၣ်လီၤနီၤ. တစိၢ်ဖိ လီၤဂာ်ဝဲဒၣ်လၢဖးသူန့ၣ်နၢ်ဟူဒၣ်တၢ်ကလုၢ်သီၣ်တမံၤနၤဧၢ, ဒီးတၢ်ကလုၢ်သီၣ်တခါန့ၣ် ကဲဝဲဒၣ်သ့ၣ်ဒ့ဖးဒိၣ်တဒ့ကကၢ်လီၤန့ၣ်လီၤနီၤ. ဖဲန့ၣ်အခါဖးသူန့ၣ် အဝဲမိာ်ဒၣ်လဲာ်လိၤန့ၣ်လီၤ. မ့မ့ၢ်လၢဖါတံၢ်ညၣ်အုၣ်ဒုး အဝဲနၢ်ဟူဝဲဒၣ်အထွံၣ်ဖးသူတဒုမိာ်ဒၣ်လဲာ်လိၤဒီးအနီၢ်ကစၢ်န့ၣ်တသ့ၣ်ညါဘၣ်နီၤ. မ့ၢ်တၢ်မနုၤကဲထီၣ်သးဒီးယထွံၣ်ဖးသူတဒုလဲၣ်. ကိးနၤကိးနၤဒီးတမိာ်ဒၣ်ကဲအံၤ, မ့ၢ်အဘၣ်စ့ၢ်ကီးတၢ်မနုၤလဲၣ်နီၤ. အဃိန့ၣ် အနီၢ်ကစၢ်န့ၣ်ဟးထီၣ်ဝဲဒၣ်လၢတၢ်ချၢဒီးဟဲကွၢ်ဝဲဒၣ်န့ၣ်လီၤ. ဆၢကတီၢ်ဖဲအဝဲဟးထီၣ်အခါန့ၣ်, သ့ၣ်ဒ့ဖးဒိၣ်တဒ့လၢမုၢ်ဂၤကလုၢ်သီၣ်န့ၣ်နီၤ လီၤတဲာ်ဝဲဒၣ်တၢ်ဖီလာ်ဒီးမၤသးယါလီၤ. ဘၣ်ဝဲဒၣ်ဖါတံၢ်ညၣ်အုၣ်အဒဲတဖျၢၣ်န့ၣ် လီၤကရဲဝဲဒၣ်ဒီဖျၢၣ်န့ၣ်လီၤနီၤ. ပှၤဖဲအံၤဖါတံၢ်ညၣ်အုၣ်န့ၣ် နၢ်ပၢၢ်ဝဲဒၣ်လံ ဘၣ်မနုၤဃိအထွံၣ်ဖါသူတဒံဘၣ်မီၢ်ဒၣ်လဲာ်. ခီဖျိလၢသ့ၣ်ညါဝဲဒၣ်လၢသ့ၣ်ဒ့တဒ့ကလီၤကျံၤဒီးကလီၤတဲာ်ဘၣ်ဝဲဒၣ်ဒဲအဃိန့ၣ် ကိးအီၤန့ၣ်လီၤနီၤ. အဃိန့ၣ် အဝဲစံးဘျုးစံးဖှိၣ်ဝဲဒၣ်ဖါသူလၢသီတဘျီကဒီးန့ၣ်လီၤ. ဒီးတဲဝဲဒၣ်န့ၣ်လီၤ. တၢ်ဘျုးတဆံးဘၣ်ဖါသူဧၢ, နမၤပူၤဖျဲးဝဲဒၣ်ယသးသမူလၢသီတဘျီကဒီးလံ. တဲဝဲဒၣ်တကတၢၢ်ဒံး အဝဲကွၢ်လီၤတၢ်ဖီလာ်ဒီး သ့ၣ်ဒ့ဖးဒိၣ်တဒ့လၢမုၢ်ကအလီၤတဲာ်န့ၣ်နီၤ, အဝဲလီၤကျံၤဘၣ်ဝဲဒၣ်ထွံၣ်ဖါသူတဒံအခီၣ်ဒ့တပၤန့ၣ်လီၤနီၤ. ဖဲန့ၣ်အခါဖါတံၢ်ညၣ်အုၣ်န့ၣ် အနီၢ်ကစၢ်န့ၣ် ဂုာ်ကျဲးစၢးကၠီထီၣ်ဝဲဒၣ် သ့ၣ်ဒ့ဖးဒိၣ်တဒ့အံၤန့ၣ်လီၤ. ဘၣ်ဆၣ်ဒီးခီဖျိလၢအနီၢ်ကစၢ်န့ၣ်သးပှၢ်ယံာ်လံ, ဒီးဂံၢ်ဘါဒီးတမံၤလၢအိၣ်ထဲန့ၣ်ညါယံာ်ဘၣ်. ကဂုာ်ကျဲးစၢးကၠီထီၣ်ဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ကၠီထီၣ်တန့ၢ်ဘၣ်နၤ. ဒီးဖဲအံၤအနီၢ်ကစၢ်န့ၣ် ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိဒီးကွၢ်လီၤဝဲဒၣ်ဖါသူဒီးတဲဝဲဒၣ်, ဒီးဖါသူဧၢ, ယဆိကမိၣ်သးလၢသ့ၣ်ဒ့ဖးဒိၣ်တဒ့တဘၣ်နၤဘၣ်ဒီး, အဘၣ်နခီၣ်ဒ့ဒီးနကွၢ်သးမးဒ့, ယမၤစၢၤနၤတန့ၢ်ဘၣ်နီၤ တဲဝဲဒၣ်. ဖဲအံၤဖါတံၢ်ညၣ်အုၣ်န့ၣ် ဂုာ်ကျဲးစၢးဝဲဒၣ်လဲၤလိာ်န့ၣ်လီၤနီၤ. ဒီးလၢခံကတၢၢ်အဝဲကၠီထီၣ်ဝဲဒၣ်န့ၢ်တစဲးနၤ. ဒီးဖဲအဝဲကၠီထီၣ်ဝဲဒၣ်အခါန့ၣ် ဖါသူန့ၣ်ထုးထီၣ်ဝဲဒၣ်အခီၣ်ဒ့န့ၣ်လီၤနီၤ. သနာ်က့ခီဖျိလၢ သ့ၣ်ဒ့ဖးဒိၣ်တဒ့အံၤတယၢၢ်ဃၢတလၢအဃိန့ၣ် ဖါသူအခီၣ်ဒ့တပၤန့ၣ်ကၢ်ဝဲဒၣ်န့ၣ်လီၤ. အဃိန့ၣ်စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ဖါသူန့ၣ် ကပီၤဝဲဒၣ်ဖါတံၢ်ညၣ်အုၣ်အခံလီၤဂာ်ဝဲဒၣ်ဒ်သိးလၢညါအသိးန့ၣ်တသ့လၢၤဘၣ်နီၤ. ခီဖျိလၢအခီၣ်ဒ့တပၤအံၤကၢ်အဃိန့ၣ် ဖါတံၢ်ညၣ်အုၣ်န့ၣ် ကလဲၤတၢ်တကၠိၢ်အံၤတကၠိၢ်ဂ့ၤ, ကလဲၤတၢ်တပူၤအံၤတပူၤဂ့ၤ, ဘၣ်ကၠီထီၣ်ဝဲဒၣ်ဖါသူလၢအစုဒ့လၢဒီးလဲၤတၢ်န့ၣ်လီၤနီၤ. ဒီးလၢဟါလီၤခီဖဲမုၢ်လီၤနုာ်အခါန့ၣ် ဖါတံၢ်ညၣ်အုၣ်န့ၣ် ကကၠီထီၣ်ဝဲဒၣ်အထွံၣ်ဖါသူတဒုဒီး လဲၤဆ့ၣ်နီၤဝဲဒၣ်လၢစံာ်ပျီကပၤဒီးကွၢ်ဝဲဒၣ်မုၢ်လီၤနုာ်န့ၣ်လီၤနီၤ. ဒီးတခီတဘျီအဝဲကၠီထီၣ်ဝဲဒၣ် အထွံၣ်ဖါသူတဒုဒီးလဲၤဝဲဒၣ်လၢသဝီပူၤဒီးလဲၤဆ့ၣ်နီၤကွၢ်တၢ်လၢကျဲကပၤန့ၣ်လီၤနီၤ. ဒီးတခီတဘျီ လဲၤဆ့ၣ်နီၤကွၢ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် သူၣ်ဘုသူၣ်ဟုန့ၣ်လီၤ. ဒီးအံၤန့ၣ်ကဲဝဲဒၣ် တၢ်သ့ၣ်တဖၣ်လၢအဝဲသ့ၣ်မၤဝဲဒၣ်ကိးနံၤဒဲးန့ၣ်လီၤနီၤ. ဒီးသးအုးဝဲဒၣ်လၢ ဖါသူန့ၣ် အခီၣ်ဒ့ကၢ်ဒီး အသူၣ်တမုာ်သးတမုာ်ဘၣ်အဃိန့ၣ် ဖါတံၢ်ညၣ်အုၣ်န့ၣ် ဂုာ်ကျဲးစၢးမၤသူၣ်ဖှံသးညီလီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. မ့မ့ၢ်လၢဖါသူဒု လီၤဂာ်ဝဲဒၣ်လၢကနၢ်ပၢၢ်ဝဲဒၣ်န့ၣ်လီၤ. ဒီးအတဲဒၣ်မ့ၢ်သ့န့ၣ် ဘၣ်သ့ၣ်သ့ၣ်ကတဲဝဲဒၣ်ဖါတံၢ်ညၣ်အုၣ်လၢ တလိၣ်တူၢ်ဆါနသးလၢယဂီၢ်ထဲန့ၣ်ညါဘၣ်. ယအိၣ်ဝဲဒၣ်လၢဒဲပူၤသ့န့ၣ်လီၤ. ယခီၣ်ဒ့တဂ့ၤဘၣ်အဃိန့ၣ် ယကဟးပိာ်ဝဲဒၣ်နခံတကဲဘၣ်. တလိၣ်မၤစၢၤထဲန့ၣ်ညါဘၣ်နီၤ. ဘၣ်ဆၣ်ဒီးမ့မ့ၢ်လၢ ဖါတံၢ်ညၣ်အုၣ်ဒု တုၤဒၣ်လဲာ်အနီၢ်ကစၢ်န့ၣ်မ့ၢ်ဘၣ်လီၤဘှံးလီၤတီၤဝဲဒၣ်ထဲလဲၣ်ထဲလဲၣ်သနာ်က့ ဒ်သိးဒီးအထွံၣ်ဖါသူတဒုကသူၣ်ဖှံသးညီအဂီၢ်န့ၣ် အနီၢ်ကစၢ်န့ၣ်ဂုာ်ကျဲးစၢးမၤစၢၤဝဲဒၣ်သပှၢ်ပှၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် တချုးလၢအထွံၣ်ဖါသူတဒုအခီၣ်ဒ့ဘၣ်ဒိဒီးကၢ်ဒံးဘၣ်အခါန့ၣ် အနီၢ်ကစၢ်န့ၣ်ကလဲၤဟးလိာ်ကွဲကီးလၢစံာ်ပျီပူၤ လၢသဝီပူၤ မ့တမ့ၢ်တခီဖဲမုၢ်လီၤနုာ်အခါန့ၣ် ကလဲၤဆ့ၣ်နီၤကွၢ်ဝဲဒၣ် မုၢ်လီၤနုာ်ဒ်သိးသိးန့ၣ်လီၤနီၤ. အဃိန့ၣ်ခဲအံၤ အထွံၣ်ဖါသူတဒုအခီၣ်ဒ့ဟးဂီၤဒီးခီၣ်ဒ့ကၢ်သနာ်က့န့ၣ် တၢ်သ့ၣ်တဖၣ်လၢအဝဲသ့ၣ်မၤတ့ၢ်ဝဲဒၣ်န့ၣ် ဖါတံၢ်ညၣ်အုၣ်န့ၣ် တအဲၣ်ဒိးဝဲဒၣ်လၢအကဲထီၣ်ဝဲဒၣ်တၢ်ကလီကလီဘၣ်. မ့မ့ၢ်တခီအဲၣ်ဒိးဝဲဒၣ်လၢအထွံၣ်ဖိတဒုအံၤ လဲၤခီဖျိဘၣ်ဝဲဒၣ်ယဲၢ်ကိးနံၤဒဲးအဃိန့ၣ် ကကၠီထီၣ်ဝဲဒၣ်ထွံၣ်ဖိတဒုဒီးကမၤဝဲဒၣ်ယဲၢ်ကိးနံၤဒဲးန့ၣ်လီၤနီၤ. ဒီးဘၣ်မနုၤဃိဖါတံၢ်ညၣ်အုၣ်န့ၣ် ဘၣ်တူၢ်ဆါသးဒီးဘၣ်မၤဝဲဒၣ်တဘၢဘၢအံၤလဲၣ်န့ၣ် ခီဖျိလၢအတၢ်အိၣ်မူပူၤ ပှၤတအိၣ်ဒီးနီတဂၤဘၣ်. ဒီးပှၤတဂၤလၢအိၣ်ဝဲဒၣ်လၢအကပၤဒီးကဲဝဲဒၣ်သကိးလၢအဂ့ၤကတၢၢ်န့ၣ် ကဲဝဲဒၣ်အထွံၣ်ဖါသူတဒုအံၤအဃိန့ၣ် အနီၢ်ကစၢ်န့ၣ် ဂုာ်ကျဲးစၢးမၤဝဲဒၣ်လၢအဂ့ၤကတၢၢ်ဒီးတူၢ်ဆါသးသပှၢ်ပှၢ်န့ၣ်လီၤနီၤ. ဒီးဖဲအံၤပူၤကွံာ်ဝဲဒၣ်တယံာ်ဘၣ်ဒီး ဘၣ်ဝဲဒၣ်လၢတၢ်ဂိၢ်ခးအလါန့ၣ် ဟဲတုၤအိၣ်ဝဲသ့ၣ်လံနီၤ. ဒီးတနံၣ်ညါအံၤတၢ်ဂိၢ်ခးအလါန့ၣ် ဟဲတုၤဝဲဒၣ်ချ့မး, ဒီးလၢအဝဲသ့ၣ်အဂီၢ်န့ၣ် ကီဒိၣ်မးလၢကလူၤဃုအီၣ်တၢ်လၢပှၢ်ပူၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဖါတံၢ်ညၣ်အုၣ်အီၤဒီးသးပှၢ်ထီၣ်လံ, ဒီးအထွံၣ်ဖိတဒုအသးပှၢ်တကးဒံးဘၣ်, အခီၣ်ဒ့ကၢ်ပၠးတခီ, အဃိန့ၣ်လၢအဝဲသ့ၣ်ကလဲၤဃုအီၣ်တၢ်လၢပှၢ်ပူၤအဂီၢ်န့ၣ် တမ့ၢ်တၢ်လၢညီဘၣ်နီၤ. ခီဖျိလၢတၢ်ချံဒီးတၢ်ဂိၢ်အဃိန့ၣ် အဝဲသ့ၣ်န့ၣ်ဘၣ်မၤကဲၤထီၣ်ဝဲဒၣ်မ့ၣ်အူဒီးအိၣ်ဝဲဒၣ်လၢဒဲပူၤန့ၣ်လီၤနီၤ. ဒီးလၢခံတနံၤ ဖါတံၢ်ညၣ်အုၣ်န့ၣ် တူၢ်ဆါသးဒီးဟးထီၣ်ဝဲဒၣ်တၢ်ချၢဒီးလဲၤဝၢ်လီၤဝဲဒၣ်လၢထံကျိပူၤန့ၣ်လီၤနီၤ. ဒီးဖဲန့ၣ်အခါ အနီၢ်ကစၢ်န့ၣ်လဲၤစဲးအီၣ်ဝဲဒၣ်ညၣ်သပှၢ်ပှၢ်န့ၣ်လီၤ. ဒီးဖဲအံၤကစဲးအီၣ်ဝဲဒၣ်တခွဲဒ်လဲၣ်ဂ့ၤဒ်လဲၣ်ဂ့ၤ, တန့ၢ်ဝဲဒၣ်ညၣ်နီတဘ့ၣ်ဘၣ်န့ၣ်လီၤနီၤ. အနီၢ်ကစၢ်န့ၣ်တၢ်မုၢ်လၢ်လၢညီမးအံၤလီၤ. ဘၣ်ဆၣ်ဒီးလၢခံကတၢၢ်ဖဲအဝဲကဟဲက့ၤအခါန့ၣ်, ဆိကမိၣ်ဝဲဒၣ်လၢသးပူၤ, မၤဒီးလၢသီတဘျီကဒီးထံၣ်, ဒီးဖဲန့ၣ်အဝဲစဲးအီၣ်ဝဲဒၣ်လၢသီတဘျီကဒီးန့ၣ်လီၤနီၤ. တစိၢ်ဖိ အတခွဲန့ၣ်အ့ၣ်ထုးဝဲဒၣ်ဒီးအဝဲမၤန့ၢ်ဝဲဒၣ်ညၣ်ဖိဆံးဆံးဖိတဘ့ၣ်န့ၣ်လီၤ. ဒီးဖဲန့ၣ်အခါအနီၢ်ကစၢ်န့ၣ်သးခုရၣ်, ဝံၤလီၤန့ၣ်တဲဝဲဒၣ်, တနံၤညါအံၤဒုးဘၣ်လံ, နံၣ်ညၣ်ဖိတဘ့ၣ်န့ၣ်ဘၣ်လံနီၤ. အဃိန့ၣ်အဝဲဟဲက့ၤဝဲဒၣ်လၢဟံၣ်န့ၣ်လီၤ. ဒီးဖဲအဝဲဟဲက့ၤတုၤလၢဟံၣ်အခါန့ၣ်, အနီၢ်ကစၢ်န့ၣ်ကၢ်ထီၣ်ဝဲဒၣ်ညၣ်ဖိတဘ့ၣ်ဝံၤ, အဝဲတအီၣ်ဝဲဒၣ်ဘၣ်နီၤ. မ့မ့ၢ်တခီဒုးအီၣ်ဝဲဒၣ်အထွံၣ်ဖးသူတဒုအံၤန့ၣ်လီၤ. ဝံၤဘျီန့ၣ်တဲဝဲဒၣ်ထွံၣ်ဖးသူတဒုအံၤန့ၣ်လီၤ. ထွံၣ်ဖးသူဧၢ, လၢယဂီၢ်န့ၣ်တလိၣ်ကိၢ်တဂ့ၤ, ညၣ်ဖိတဘ့ၣ်အံၤန့ၣ် ယလဲၤဃုန့ၢ်နၤန့ၣ်လီၤ. အဃိန့ၣ်အီၣ်, နမ့ၢ်တအီၣ်ဘၣ်ဒီးနဂံၢ်နဘါတအိၣ်ဘၣ်နီၤ. ဒီးဖဲန့ၣ်အခါအဝဲပာ်လီၤဝဲဒၣ်လၢထွံၣ်ဖးသူတဒုအံၤအမဲာ်ညါန့ၣ်လီၤ. ဘၣ်ဆၣ်ဒီးဖဲအံၤထွံၣ်ဖးသူတဒုတအီၣ်ဝဲဒၣ်ညၣ်တဘ့ၣ်အံၤဘၣ်နီၤ. မ့မ့ၢ်တခီ ကွၢ်ထီၣ်ဝဲဒၣ်ဖါတံၢ်ညၣ်အုၣ်အမဲာ်ဒီးလီၤဂာ်ဝဲဒၣ်လၢအဲၣ်ဒိးတဲဝဲဒၣ်တၢ်မံၤမံၤန့ၣ်လီၤနီၤ. ဒီးဖဲအံၤတဲဝဲဒၣ်မ့ၢ်သ့ဒုး, ဘၣ်သ့ၣ်သ့ၣ်ကတဲဝဲဒၣ်လၢ တဘၣ်နီတမံၤဘၣ်, လၢနၤအီၤနအီၣ်ညၣ်တဘ့ၣ်အံၤအီၤ, လၢယဂီၢ်န့ၣ်တလိၣ်ကိၢ်တဂ့ၤ. ဖဲန့ၣ်အခါဖါတံၢ်ညၣ်အုၣ်န့ၣ် ကွၢ်လီၤဝဲဒၣ်ဒီးလီၤဂာ်ဝဲဒၣ်လၢကသ့ၣ်ညါဝဲဒၣ်န့ၣ်လီၤနီၤ. အဃိန့ၣ် အဝဲဟံးထီၣ်ဝဲဒၣ်ညၣ်ကၢ်ဖိတဘ့ၣ်န့ၣ်ဒီး ဘီးကၢ်ဝဲဒၣ်ခံကၢးဒီးဟ့ၣ်အီၣ်ဝဲဒၣ် အထွံၣ်ဖးသူတကၢးဒီးအနီၢ်ကစၢ်န့ၣ်အီၣ်ဝဲဒၣ်တကၢးန့ၣ်လီၤနီၤ. ဒီးလၢခံတနံၤ တၢ်ဂိၢ်ဝဲဒၣ်ဒိၣ်န့ၢ်ဒံးအလီၢ်န့ၣ်လီၤနီၤ. ဒီးဖဲဖါတံၢ်ညၣ်အုၣ်နီၣ်ထီၣ်သးအခါန့ၣ်, အဝဲကိးကၠိအီၤဝဲဒၣ်အထွံၣ်ဖးသူတဒုအံၤန့ၣ်လီၤ. ဖးသူ, ဖးသူ, နအိၣ်ဖဲလဲၣ် ဟဲလၢယအိၣ်ထံၣ်. ဒီးဖဲန့ၣ်အခါအဝဲတနၢ်ဟူဝဲဒၣ်တၢ်ကလုၢ်သီၣ်နီတမံၤဘၣ်န့ၣ်လီၤနီၤ. ဝံၤဘျီန့ၣ် အဝဲကိးဂီၤဝဲဒၣ်လၢသီတဘျီကဒီးန့ၣ်လီၤ. ဖးသူ, ဒီးဖးသူနတၢ်အံၤနတနီၣ်ထီၣ်သးဒံးဧါ. ဘၣ်မနုၤဃိလဲၣ်န့ၣ် ကိးနံၤကိးနံၤန့ၣ် ဖဲဖါတံၢ်ညၣ်အုၣ်နီၣ်ထီၣ်သးအခါန့ၣ်, အဝဲကကိးဂီၤဝဲဒၣ်အထွံၣ်ဖးသူတဒုဒီး ဖးသူန့ၣ်ကဟဲစံၣ်အီၤလၢအအိၣ်န့ၣ်လီၤနီၤ. ဘၣ်ဆၣ်ဒီးတနံၤညါအံၤလီၤတိၢ်လီၤဆီဒိၣ်မး, အနီၢ်ကစၢ်န့ၣ်ကိးကၠိဝဲဒၣ်ဖးသူခံဘျီလံ. ဘၣ်ဆၣ်ဒီးတနၢ်ဟူဝဲဒၣ်တၢ်ကလုၢ်သီၣ်နီတမံၤဘၣ်ဒီး, တထံၣ်ဝဲဒၣ်ဖးသူန့ၣ်ဟဲစံၣ်လၢအအိၣ်ဘၣ်. အဃိန့ၣ် အဝဲဟးထီၣ်တၢ်ချၢဒီးလဲၤကွၢ်ဝဲဒၣ်န့ၣ်လီၤနီၤ. ဒီးခီဖျိလၢမနၤအဂၢၢ်တၢ်ဂိၢ်ဒိၣ်မးအဃိန့ၣ်, ဖဲအံၤဖးသူန့ၣ် လီၤဂာ်ဝဲဒၣ်လၢတၢ်ချံဘၣ်အီၤဒီး တနီၣ်သးလၢၤဘၣ်နီၤ. ဖဲန့ၣ်အခါ ဖါတံၢ်ညၣ်အုၣ်န့ၣ် ကွၢ်ဝဲဒၣ်လၢဖးသူအိၣ်ဒီးအိၣ်ဝဲဒၣ်ဆိၣ်တ့ၢ်သးဒီးသ့ၣ်ညါဝဲဒၣ်လံ. ဖးသူန့ၣ် သံသဒၣ်ကွံာ်အီၤလံနီၤ. အဃိန့ၣ် အနီၢ်ကစၢ်န့ၣ် ကရီလဲၤစံၣ်အီၤဝဲဒၣ်လၢဖးသူအိၣ်ဒီး ဖီၣ်ထီၣ်ဝဲဒၣ်အမိၢ်ပှၢ်ဒီးဟီၣ်ဝဲဒၣ်န့ၣ်လီၤနီၤ. ဒီးတဲဝဲဒၣ်လၢ ဖးသူဧၢ, ယဃ့ကညးနၤန့ၣ်လီၤ. လဲၤသဒၣ်ကွံာ်ယၤဘၣ်ဆိ, နသ့ၣ်ညါယၤလၢယတၢ်အိၣ်မူပူၤန့ၣ် ပှၤတအိၣ်ဒီးယၤနီတဂၤဘၣ်, အိၣ်ထဲနၤတဂၤန့ၣ်လီၤ. အဃိန့ၣ်သံသဒၣ်ကွံာ်ယၤဘၣ်ဆိနီၤ. ဒီးဖဲတၢ်တနံၤန့ၣ် ဖါတံၢ်ညၣ်အုၣ်န့ၣ် ဖီၣ်ဟုၣ်အဝဲဒၣ်ဒီးအထွံၣ်ဖးသူတဒုဒီး အဝဲဟီၣ်ဝဲဒၣ်ဒီတနံၤကျၢၤန့ၣ်လီၤနီၤ. ဒီးလၢဟါလီၤခီ အဝဲလဲၤဝဲဒၣ်လၢအဒဲလီၢ်ခံသ့ၣ်ဖးဒိၣ်ထူၣ်အခီၣ်ထံးဒီး ခူၣ်လီၤဝဲဒၣ်တၢ်ပူၤဖးဒိၣ်တဆူန့ၣ်လီၤနီၤ. ဝံၤဘျီန့ၣ် အဝဲသူဝဲဒၣ်အဆ့ကၤလီၢ်လံၤဖီဃးတဘ့ၣ်န့ၣ်ဒီး ဘိၣ်ထီၣ်ဝဲဒၣ် အထွံၣ်ဖးသူတဒုအမိၢ်ပှၢ်ဒီး အဝဲခူၣ်လီၤဝဲဒၣ်ဖဲန့ၣ်လီၤ. ဖဲတုၤခူၣ်လီၤဝဲဒၣ်ဝံၤ အဝဲဟံးထီၣ်ဝဲဒၣ်လီခီတဘ့ၣ်လၢ အဝဲသ့ၣ်အီၣ်ဝဲဒၣ်မ့ၤဒ်သိးသိးဒီးပာ်လီၤဝဲဒၣ်လၢဖးသူအပူၤခိၣ်ထီၣ်န့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ တဘျီလၢ်လၢ်ဖဲဖါတံၢ်ညၣ်အုၣ်လဲၤဃုအီၣ်ဒၣ်လၢပှၢ်ပူၤဝံၤအလီၢ်ခံ အဝဲကဟဲက့ၤကၠီၤဝဲဒၣ်ဒီးဖီလၢပှၢ်ပူၤသ့ၣ်တဖၣ်န့ၣ်ဒီး ဟဲပာ်လီၤဝဲဒၣ်လၢအထွံၣ်ဖးသူတဒုအပူၤခိၣ်ထီၣ်ဒီး အဝဲဆ့ၣ်နီၤတဲအိၣ်သကိးဒၣ်ဒီးဖးသူဒီးလီၤဂာ်ဝဲဒၣ်လၢ ဖးသူန့ၣ် တသံဒံးဘၣ် ဒီးအသးသမူအိၣ်ဒံးဒီးဆ့ၣ်နီၤလၢအကပၤန့ၣ်လီၤနီၤ. ဒီးဖဲန့ၣ်အခါ ဖါတံၢ်ညၣ်အုၣ်န့ၣ် အနီၢ်ကစၢ်န့ၣ်တဲဒၣ်တခီခီမဲာ်ထံလီၤတခီခီန့ၣ်လီၤနီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ဖဲအဝဲသ့ၣ်ဟးဝ့ၤဝီၤဝဲဒၣ်ဖဲန့ၣ်အခါန့ၣ် ထံၣ်ဝဲဒၣ်လၢဖါတံၢ်ညၣ်အုၣ်န့ၣ် ဆ့ၣ်နီၤဝဲဒၣ်လၢအထွံၣ်ဖးသူတဒုအံၤအပူၤခိၣ်ထီၣ်ဒီး တဲဒၣ်ပှဲၤဒီးမဲာ်ထံမဲာ်နိတထံၣ်ဃီန့ၣ် အဝဲသ့ၣ်န့ၣ်သူၣ်ကညီၤသးကညီၤဘၣ်ဝဲဒၣ် ဖါတံၢ်ညၣ်အုၣ်ဒီးပၢၤဝဲဒၣ်မဲာ်ထံမဲာ်နိတန့ၢ်ဘၣ် ဒီးဟီၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးဖဲအံၤပူၤကွံာ်ဝဲဒၣ်တနံၣ်ဝံၤအလီၢ်ခံ ဖါတံၢ်ညၣ်အုၣ်န့ၣ် အနီၢ်ကစၢ်န့ၣ်အိၣ်တဆူၣ်ဘၣ် ဒီးဆိးက့ဝဲဒၣ်လၢသီတဘျီကဒီးန့ၣ်လီၤနီၤ. ဒီးတဘျီညါအံၤ ခီဖျိလၢအထွံၣ်ဖးသူတဒုတအိၣ်လၢအကပၤဒီး ပှၤတမၤစၢၤအီၤနီတဂၤဘၣ်အဃိန့ၣ် အနီၢ်ကစၢ်န့ၣ်မံနီၤဝဲဒၣ်လၢအလီၢ်မံခိၣ်ဒီးဂဲၤဆၢထၢၣ်တကဲဘၣ်နီၤ. ဒီးဖဲအံၤလီၤဂာ်ဝဲဒၣ်လၢအနီၢ်ကစၢ်န့ၣ်ကသ့ၣ်ညါလီၤအသးန့ၣ်လီၤ. အဃိန့ၣ်တချုးလၢ အနီၢ်ကစၢ်န့ၣ်သံဒံးဘၣ်အခါန့ၣ် အဝဲဃၣ်အီၤသးဒီးကွၢ်ရၢ်လၢတၢ်ချၢဒီးတဲထီၣ်ဝဲဒၣ်လၢအကလုၢ်ကဖီယီၤဖိန့ၣ်လီၤ. ဖါသူဧၢ, ဒီးနတၢ်အံၤနဟဲအိၣ်ကၠိယၤဝဲနီၤ. ဒီးပျဲတုၤအဝဲတဲဝဲဒၣ်ကတၢၢ်ဒီး အနီၢ်ကစၢ်န့ၣ်ဘံၣ်လီၤမဲာ်ဒီးသးသမူဟးထီၣ်ကွံာ်ဝဲဒၣ်ဖဲန့ၣ်လီၤနီၤ. ဒီးစးထီၣ်ဖဲ ဖါတံၢ်ညၣ်အုၣ်သံဝံၤအလီၢ်ခံ ပှၤသဝီဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်တဂၤဒီးတဂၤန့ၣ်ကတဲဝဲဒၣ်လၢ ဖဲလါသံလါပှဲၤအခါန့ၣ် အဝဲသ့ၣ်ထံၣ်ဝဲဒၣ်ဖါတံၢ်တဂၤဟးဝဲဒၣ်လၢစံာ်ပျီပူၤဒီးအထွံၣ်ဖါသူတဒုန့ၣ်လီၤနီၤ. ဖဲန့ၣ်အခါ အဝဲသ့ၣ်ပိာ်အီၤလိာ်သးခံဒီးဟးဝဲဒၣ်အ့ၣ်အ့ၣ်အ့ၣ်စ့စ့ဒီးတကရီကဒါဘၣ်. လီၤဂာ်ဝဲဒၣ်လၢကက့ၤဝဲဒၣ်လၢအဝဲသ့ၣ်ဟံၣ်ဃီန့ၣ်လီၤနီၤ. ကဲဝဲဒၣ်ဟံၣ်ဃီတဖျၢၣ်လၢ တၢ်သူၣ်လီၤဒိသးလီၤဒိတအိၣ်ဘၣ်, တၢ်ဂိၢ်တၢ်ချံၣ်တအိၣ်ဘၣ်, တၢ်ဖှီၣ်တၢ်ယာ်စ့ၢ်ကီးတအိၣ်ဘၣ်န့ၣ်လီၤ. မ့မ့ၢ်တခီကဲဝဲဒၣ်ဟံၣ်တဖျၢၣ်လၢ ပှဲၤဝဲဒၣ်ဒီးတၢ်သူၣ်ဖှံသးညီဒီးတၢ်မုာ်တၢ်ခုၣ်သ့ၣ်တဖၣ်န့ၣ်လီၤနီၤ. ဒီးပူတယုၢ်အံၤဟ့ၣ်ဂံၢ်ဟ့ၣ်ဘါပှၤဒီးတဲပှၤလၢ ပတၢ်အိၣ်မူပူၤတၢ်လၢပကဲဒိၣ်ကဲထီန့ၣ် ပကကွၢ်ဝဲဒၣ်လၢထူဖိလွဲဖိကျိၣ်ဖိစ့ဖိသ့ၣ်တဖၣ်န့ၣ်တသ့ဘၣ်နီၤ. တခီတဘျီ ပကဘၣ်ကွၢ်ဝဲဒၣ်လၢပတၢ်အိၣ်မူပူၤ ဆၢကတီၢ်ဖဲ ပအိၣ်ဝဲဒၣ်လီၤသယုၢ်သညိဒီးပှၤတကနၣ်ဃုာ်ဝဲနီတဂၤဘၣ်အခါန့ၣ် ပှၤအိၣ်ဝဲဒၣ်တဂၤ ဟဲအိၣ်ဒီးပှၤဒီးကဲဝဲဒၣ်ပှၤတဂၤလၢ တပာ်တ့ၢ်ကွံာ်ဝဲဘၣ်, တဟးသဒၣ်ကွံာ်ဝဲဘၣ်, မ့မ့ၢ်တခီအိၣ်ဝဲဒၣ်လၢပကပာ်တစိၤသးန့ၣ်လီၤနီၤ. ဒီးတခီတဘျီ တၢ်အဲၣ်တၢ်ကွံလၢအမ့ၢ်အတီဒီးအတီအလိၤန့ၣ် အိၣ်ဟဲဝဲဒၣ်လၢပသကိးသ့ၣ်တဖၣ်လၢအကဲဝဲဒၣ်တၢ်ခီၣ်လွံၢ်ခီ လၢအဝဲသ့ၣ်အတၢ်အိၣ်မူပူၤတဲတၢ်တသ့နီတဖျၢၣ်ဘၣ်န့ၣ်လီၤနီၤ. ဘၣ်ဆၣ်ဒီးအဝဲသ့ၣ်န့ၣ် ဒုးနဲၣ်ဖျါထီၣ်ဝဲဒၣ် အဝဲသ့ၣ်အတၢ်ဟူးတၢ်ဂဲၤသ့ၣ်တဖၣ်န့ၣ်လၢ အဝဲသ့ၣ်န့ၣ်အဲၣ်ပှၤထဲလဲၣ်, အိၣ်တီအိၣ်လိၤဒီးပှၤထဲလဲၣ်န့ၣ်လီၤ. ဒီးယနာ်သပှၢ်ကတၢၢ်လၢပူတယုၢ်အံၤ နသုကနၣ်ကမုာ်ဒီးကကဲဘျုးကဲဖှိၣ်ဝဲဒၣ်လၢပဝဲဒၣ်အါဒံအါဂၤအဂီၢ်န့ၣ်လီၤ. ဒီးကနၣ်မ့ၢ်မုာ်ဒီးသးပ့ၤနီၣ် ဟ့ၣ်ဂံၢ်ဟ့ၣ်ဘါယၤတဂၤတlike, တဂၤတshare, တဂၤတcommentဘၣ်ဆိနီၤ. ဒ်သိးဒီးခါဆူညါယကမၤအါထီၣ်ဝဲဒၣ်ပူကဲအံၤကွ့ၢ်ကွ့ၢ်န့ၣ်လီၤ. ဒီးနမ့ၢ်အဲၣ်ဒိးကနၣ်ဝဲဒၣ်ပူဒ်လဲၣ်ဂ့ၤဒ်လဲၣ်ဂ့ၤ, ပူဖဲလဲၣ်တကလုာ်ဂ့ၤတကလုာ်ဂ့ၤ, နcommentလီၤဖဲအံၤဒီးနတဲပျဲယၤသ့လီၤနီၤ. မ်ယွၤကဆိၣ်ဂ့ၤဘၣ်ပဝဲဒၣ်ကိးဂၤဒဲး, အိၣ်မုာ်ဆိးပၢၤမၤန့ၢ်အီၣ်ကဲကိးဂၤဒဲးနီၤ. တၢ်ဘျုး.